တၢ်ဘျုးနုာ်နီၢ်မၤန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိးပကျဲစၢၤကရၢမီထိၣ်လၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုး. ခဲအံၤလၢပဝဲကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 308, ထါအသီ 308, ယ့ၣ်ၡူးမ့ၢ်လၢာ်ဂၢၢ်, အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအလိၤအသွံၣ်, တၢ်ဂုၤတၢ်ဂၤယနၢ်တပူၤ, ထဲယသန့ၤထီၣ်လၢယ့ၣ်ၡူး, ယ့ၣ်ၡူးမ့ၢ်လၢကျဲ လၢယဂီၢ်တၢ်ဂၤထဲမဲာ် ကမူန့ၣ်လီၤ. တၢ်ဂၤထဲမဲာ် ကမူန့ၣ်လီၤ. တၢ်ခံးမ့ၢ်ပၢ်တဒၢအမဲာ်, တၢ်ဘျုးတစှၤလီၤနီတစဲး, ကလံၤမုၢ်ဟဲဆူ ဆူဘၣ်ဆၣ်, ယနီၢ်သကဲးကျၢၤဝဲနတၢ်, ယ့ၣ်ၡူးမ့ၢ်လၢကျဲ လၢယဂီၢ် တၢ်ဂၤထဲမဲာ် ကမူန့ၣ်လီၤ. တၢ်ဂၤထဲမဲာ် ကမူန့ၣ်လီၤ. အဆိကတၢၢ်ဒီးအတၢ်စံးပာ်, လဲၤထံၣ်လုၢ်ဘၢမၤမုာ်ယသး, တၢ်ဝးတရံးမ့ၢ်လီၤပှီၢ်လၢ ဘၣ်ဆၣ်ယၤဒ်သ့ဝဲဒၣ်သၢ, ယ့ၣ်ၡူးမ့ၢ်လၢကျဲ လၢယဂီၢ် တၢ်ဂၤထဲမဲာ် ကမူန့ၣ်လီၤ. တၢ်ဂၤထဲမဲာ် ကမူန့ၣ်လီၤ. ပစံးဘျုးဘၣ် ပုၢ်ဒ့မုၣ်လၢအဒ့တၢ်ဒီး စံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲဝံယၡါယၤအဆၢဒိၣ် 41 အဆၢဖိ 10, ဝံယၡါယၤအဆၢဒိၣ် 41 အဆၢဖိ 10, လံာ်တၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီအလိၤလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်တၢ်နၢ်ထူလၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ပဘၣ်တဲဂီၤလၢအဂ့ၤ မ့ၢ်နံၤလၢအဂ့ၤ မ့ၢ်ဟါလၢအဂ့ၤလဲၣ်. ပဘၣ်တဲခဲလၢာ်လီၤနီၤ. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ကိးဒံနီၢ်ဂၤဒဲး. တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်ယွၤန့ၣ်ဂ့ၤ, အဃိမၤတၢ်ဂ့ၤလၢပဂီၢ်. ကစၢ်ယွၤန့ၣ်ဒိၣ်, အဃိမၤတၢ်ဒိၣ်လၢပဂီၢ်န့ၣ်လီၤ. ပမ့ၢ်ကွၢ်က့ၤ, ပအိၣ်မူလၢစိၤဆၢကတီၢ်ခဲအံၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်ကွၢ်ဆၢၣ်မဲာ်အိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့, ကစၢ်ယွၤတလဲၤသဒၣ်ပှၤဘၣ်. ကစၢ်ယွၤပာ်မူပှၤ, ကစၢ်ယွၤလုၢ်အီၣ်လုၢ်အီပှၤ, ကဟုကယာ်ပှၤ, အံးထွဲကွၢ်ထွဲပှၤ, တကးဒံးဘၣ်, ကစၢ်ယွၤဟ့ၣ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ဒ်အီၤလၢတၢ်လီၢ်တတီၤအံၤ လၢတၢ်သဘျ့အဃိသတးဒီး ပဘၣ်စံးဘျုးကစၢ်ယွၤဖးဒိၣ်ဖးဒိၣ်န့ၣ်လီၤ. ယနီၢ်ကစၢ်ဒၣ်ယဲ စံးဘျုးဘၣ်ကစၢ်ယွၤဖးဒိၣ်ဖးဒိၣ်, ဒီးစံးဘျုးဘၣ်စ့ၢ်ကီးပှၤမၤမူဘၣ်ဒါ လၢကွဲမုာ်ယၤ လၢတၢ်လီၢ်တတီၤအံၤခံဘျီတဘျီနီၤ. ယၤန့ၣ်ယအိၣ်ဝဲဒၣ်လၢမိၢ်ခံနီၤ, ဘၣ်သ့ၣ်သ့ၣ်သုဝဲသ့ၣ်သုကနၢ်ဟူဖုလၢကီၢ်ကယၤမိၢ်ခံ, အဃိသတးအါသက့ၢ်ယတိၤပှၤကညီန့ၣ် အဝဲတီဒၣ်မိၢ်ခံအကျိၤလီၤ. ပှၤတနီၤနီၤတနၢ်ပၢၢ်ဘၣ်, ပှၤတနီၤနီၤတနၢ်ပၢၢ်ဘၣ်. ဘၣ်ဆၣ်သနာ်က့ တၢ်ကတိၤတခါအံၤ ယမ့ၢ်ကတိၤလၢမိၢ်ခံအကျိၤဒု လၢယဂီၢ်ဒုအဆင်ပြေနီၤ, လၢယဂီၢ်ဒုအဆင်ပြေ. ဘၣ်မနုၤဃိသတးလဲၣ်, မိၢ်ခံန့ၣ် အဝဲကိးဝဲဒၣ် တစ် နှစ် သုံး မး, တၢ ခံ ဆၢ, ဆၢ ဆိုရင် သုံး နီၤ. တဘျီတခီၣ်ပှၤတနၢ်ပၢၢ်ဘၣ်နီၤ. ပမ့ၢ်တဲဝဲဒၣ် မိၢ်ခံန့ၣ် ဘှၢ်န့ၣ် အဝဲမ့ၢ်ဝဲဒၣ်ယၤလူ, ယၤလူ. တၢ်ဆၢမနုၤ အခဲအံၤပကွၢ်က့ၤနီၤ, ယဘၣ်စံၣ်တဲၤတဲလီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဘၣ်သ့ၣ်သ့ၣ် သုတနၢ်ပၢၢ်ကအိၣ်ဒီး သုတနၢ်ပၢၢ်တအိၣ်. ဘၣ်ဆၣ်သနာ်က့ ယနာ်ဝဲဒၣ်လၢ ယွၤသးမုၢ်စီဆှံ ကလီလၢသုဝဲသ့ၣ်အလိၤ, တၢ်လၢသုတနၢ်ပၢၢ်သ့ၣ်တဖၣ်နီၤ ကမၤနၢ်ပၢၢ်သုန့ၣ်တက့ၢ်နီၤ. ဒီးလၢတၢ်ကစီၣ်အဂီၢ်နီၤ ယဃုထၢထီၣ်ဝဲဒၣ်လံာ်စီဆှံတဆၢ ဒ်ပှၤဘၣ်မူဘၣ်ဒါဖးဖျါထီၣ်ဝဲအသိးန့ၣ်လီၤ. ဒီးလၢလံာ်စီဆှံတဆၢအံၤအဖီခိၣ်နီၤ တၢ်ကစီၣ်အခိၣ်တီမ့ၢ်ဝဲဒၣ် ဘၣ်ယိၣ်တၢ်တဂ့ၤနီၤ, တၢ်ကစီၣ်အခိၣ်တီမ့ၢ်ဝဲဒၣ် ဘၣ်ယိၣ်တၢ်တဂ့ၤနီၤ, ယိယိဖိလီၤနီၤ, ဘၣ်ယိၣ်တၢ်တဂ့ၤ. ပဝဲပှၤဟီၣ်ခိၣ်ဖိကိးဂၤ ဖိသၣ်လၢအလီၢ်ဒၣ်ဝဲ, သးစၢ်လၢအလီၢ်ဒၣ်ဝဲ, သးပှၢ်လၢအလီၢ်ဒၣ်ဝဲ, ပအိၣ်ဒီးတၢ်ဘၣ်ယိၣ်ဘၣ်ဘီနီၤ, ဂၤမံၤဂၤမံၤ တဂၤဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. ဖဲပထီၣ်ကၠိ ဖိသၣ်အဆၢကတီၢ်ခါပထီၣ်ကၠိ, ပအိၣ်ခံထီသၢထီအဆၢကတီၢ်ခါန့ၣ် ပမ့ၢ်လဲၤကၠိန့ၣ်နီၤ, သရၣ်မုၣ်န့ၣ် အဝဲဟ့ၣ်လီၤပှၤ အိမ်စာနီၤ, homework နီၤ, လၢပကဘၣ်ဟဲက့ၤမၤလၢဟံၣ်ဃီ တသီအဂီၢ်တသီအဂီၢ်လီၤ. ဘၣ်ဆၣ်သနာ်က့ တုၤမ့ၢ်ပကၠိစံၣ်လီၤအဆၢကတီၢ်ခါနီၤ, ပက့ၤဆူပဟံၣ်ပဃီန့ၣ်နီၤ, ပဘၣ်မၤအိမ်စာပသးပ့ၤနီၣ်, ဖိသၣ်အန့ဆၢၣ်ဝဲဒၣ်အသိး ပဟံးလီၤပထၢၣ် ပကွံာ်လီၤလၢတၢ်ဖီလာ်နီၤ, ပကွံာ်လီၤလၢတၢ်ဖီလာ်ဒီး ပဟးဂဲၤလိာ်ကွဲလီၤနီၤ, ပဟးဂဲၤလိာ်ကွဲလၢပသကိးသ့ၣ်တဖၣ် ဒီးပဟဲက့ၤလၢတၢ်ခံမုၢ်နၤယိာ် အဃိသတးဒီး ပကမၤအိမ်စာအဂီၢ်ပသးပ့ၤနီၣ်. ဘၣ်ဆၣ်သနာ်က့ ပမံဘၣ်ပသးဒီး ပပၢၢ်ထီၣ်က့ၤအသီတသီ ပသ့ၣ်နီၣ်ထီၣ်ဘၣ်က့ၤနီၤ, သရၣ်မုၣ်ဟ့ၣ်ပှၤ homework လီၤ, ပကဘၣ်မၤလီၤ. ဖဲန့ၣ်ဆၢကတီၢ်ခါ ပလဲၤကၠိတဘူၣ်လၢၤဘၣ်နီၤ, တၢ်ဘၣ်ယိၣ်ဘၣ်ဘီနုာ်နီၤလၢပပူၤလီၤ. ဘၣ်မနုၤဃိသတးလဲၣ်, ပမၤ homework မ့ၢ်တဝံၤန့ၣ်နီၤ, ပမ့ၢ်လဲၤဆူကၠိန့ၣ်နီၤ, သရၣ်မုၣ်ဖျ့ပှၤ ပအိၣ်ဒီးတၢ်ဘၣ်ယိၣ်ဘၣ်ဘီ. ဒ်န့ၣ်အသိး ဖဲပသးစၢ်စ့ၢ်ကီးအိၣ်ဒီး အတၢ်ဘၣ်ယိၣ်ဘၣ်ဘီလီၤနီၤ. ယသးစၢ်ဆၢကတီၢ်ခါ ယလဲၤထီၣ်ဝဲဒၣ်ဖၠၣ်စိမိလၢဝ့ၢ်လၢ်ကီၢ်တကပၤနီၤ, ဖၠၣ်စိမိအကၠိ. အဃိသတးဒီး ယဘၣ်လိာ်ဘၣ်ယသကိးသ့ၣ်တဖၣ် ပအိၣ်ဒီး UCF နီၤ, fellowship တၢ်ကရၢကရိဘၣ်ထွဲဒီး ဂိုဏ်းပေါင်းစုံ တၢ်ကရၢကရိ တၢ်ရ့လိာ်မုာ်လိာ်. အဃိသတးဒီး ပထီၣ်ကၠိဒီး ပကၠိသူၣ်ဝဲဒၣ်လၢအကတၢၢ်တနံၤဒီး ပပာ်ဖှိၣ်ထီၣ်ပသးဒီး ပကတိၤလိာ်ပသးနီၤ, ပကတိၤလိာ်ပသးလီၤ. ပကၠိမ့ၢ်ပျၢ်န့ၣ် ပကမၤမနုၤမနုၤလဲၣ်. ဖဲန့ၣ်ဆၢကတီၢ်ခါ ယဖးဘၣ်ဝဲဒၣ်တၢ်ဂ့ၢ်တခါ ဒီးယပၢ်ယမဲာ်မှဲကဒီးနီၤ, တၢ်ဂ့ၢ်တခါအံၤ အဝဲကွဲးဝဲဒၣ်ဒ်သိးဟးသးပိာ်စၢ်လီၤ. ဘၣ်ဆၣ်သနာ်က့ ယတဲဝဲဒၣ် ယသကိးသ့ၣ်တဖၣ်လီၤနီၤ, တၢ်လၢပှၤသဲစးဖိဃုသ့ၣ်သ့ၣ်ညါမုၢ်အဂ့ၢ်အကျိၤနီၤ, သိပ္ပံပညာရှင် နေကိုလေ့လာတဲ့ သိပ္ပံပညာရှင် အဝဲတဲဝဲဒၣ်ဒ်အံၤလီၤ. ပှၤကညီသ့ၣ်တဖၣ်န့ၣ် သူဝဲဒၣ် solar အါနီၤ, သူဝဲဒၣ် solar အါ ဟံးဝဲဒၣ်မုၢ်အတၢ်ကပီၤအါ အဃိသတးဒီး မုၢ်န့ၣ် ခဲအံၤဒဲလံနီၤ, ဒဲခံခီနီၤ, ဒဲခံခီလံ. အဃိသတးဒီးတယံာ်ဘၣ်ဒီးမုၢ်တခီန့ၣ် ကလီၤတ့ၢ်ဆူဟီၣ်ခိၣ်လီၤ. မ့ၢ်လီၤတ့ၢ်ဆူဟီၣ်ခိၣ်န့ၣ်နီၤ ပှၤကသံတဝၢ် အဃိသတးဒီးအဝဲတဲဝဲဒၣ်နီၤ, ပှၤလၢတဆီဟံၣ်ဆီဃီသ့ၣ်တဖၣ်, ပှၤလၢအိၣ်သဘျ့သ့ၣ်တဖၣ် ဆီဟံၣ်ဆီဃီချ့ချ့နီၤ, ယပၢ်ယမံမှဲကဒီးယတဲအီၤန့ၣ်န့ၣ်, ဖဲန့ၣ်ဆၢကတီၢ်ခါ ယသကိးသ့ၣ်တဖၣ်နီၤ ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်လီၤ. ပျံၤတၢ်ဖုးတၢ် ဘၣ်မနုၤအဃိသတးပျံၤတၢ်ဖုးတၢ်လဲၣ်. ဘၣ်ယိၣ် မုၢ်တခီန့ၣ် ဘၣ်သ့ၣ်သ့ၣ်နီၤ လီၤတ့ၢ်အဆၢကတီၢ်နီၤ ဘၣ်ယိၣ်ဝဲအသံနီၤ, အသံ, ဘၣ်ယိၣ်ပျံၤဝဲဒၣ်လၢကဘၣ်သံ, မ့မ့ၢ်ဘၣ်ယိၣ်တၢ်န့ၣ်နီၤ ဘၣ်ယိၣ်ဝဲအမါသအိၣ်နီၤ, အမါသအိၣ်ကသံအဃိ အဝဲဘၣ်ယိၣ်တၢ်အဃိသတးဒီး ကၠိပျၢ်န့ၣ်နီၤ အဝဲသ့ၣ်တဖၣ် ဆီဟံၣ်ဆီဃီလီၤ, တဂၤတဂၤဆီဟံၣ်ဆီဃီ. ဘၣ်ဆၣ်သနာ်က့ ပဝဲသ့ၣ်တဖၣ်ပအိၣ် 5 နံၣ်တဘျီနီၤ ဖျိကၠိကရၢ ပအိၣ်ဒီးတၢ်ရ့လိာ်မုာ်လိာ်သးနီၤ ပထံၣ်လိာ်က့ၤပသးဆၢကတီၢ်ခါန့ၣ်နီၤ, မ့မ့ၢ်ယၤဒုးယတဆီဟံၣ်ဆီဃီဘၣ်နီၤ, အဃိသတးဒီး ပအိၣ်ဒီးတၢ်ကွဲမုာ်ဆၢကတီၢ်တခါ ပလဲၤထံၣ်လိာ်သးလၢပသကိးလၢ အကၠိဝံၤသ့ၣ်တဖၣ်နီၤ, ယလဲၤဒၣ်စမါကကလီၤ, မ့မ့ၢ်ယၤန့ၣ် ယလဲၤစမါကက, မ့မ့ၢ်ယသကိးသ့ၣ်တဖၣ်န့ၣ်နီၤ တနီၤနီၤအိၣ်လၢ တၢ်ဘၣ်ယိၣ်ဘၣ်ဘီပျံၤတၢ်ဖုးတၢ် ဆီဟံၣ်ဆီဃီအဃိသတးဒီး ဟဲလီၤစူၤလီၤစဲၤလီၤနီၤ, ခံဂၤသၢဂၤဆ့ဝဲဒၣ်ဒီး ဟဲလီၤစူၤလီၤစဲၤလီၤဒီး ဖဲန့ၣ်ဆၢကတီၢ်ခါ ပကတိၤတၢ်လီၤနီၤ, ပကတိၤတၢ်ဒီး ယသကိးမုၣ်တဂၤအဝဲကွၢ်ယၤ, ကွၢ်ယၤဒီးတဲဝဲယၤ တံၤသကိး, ဖဲပထီၣ်ကၠိဆၢကတီၢ်ခါမးနီၤ, နတဲတၢ်ကတိၤတဘီ ယတသးပ့ၤနီၣ်ဘၣ်ဒီး ယတဲအီၤနီၤ, တၢ်ကတိၤမနုၤလဲၣ်, အဝဲတဲမးနီၤ, ပှၤသဲစးဖိဃုသ့ၣ်သ့ၣ်ညါမုၢ်မး, နတဲ ခဲအံၤမုၢ်န့ၣ်အိၣ်ခံခီလံနီၤ, တခီန့ၣ်ကလီၤတ့ၢ်, အဃိသတးဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုး, ပဆီဟံၣ်ဆီဃီလီၤဒီး ခဲအံၤယဝၤအိၣ်လံ, ယဖိအိၣ်ခံဂၤလံ, နမုၢ်တဘ့ၣ်အံၤတလီၤတ့ၢ်လၢၤနီတဘျီဘၣ်နီၤ, ယဖိကအိၣ်ပှဲၤဂၤမး နမုၢ်တဘ့ၣ်အံၤကလီၤတ့ၢ်လဲၣ်ဒီး အဝဲတဲယၤလီၤ, ယဒ်လီၤ, ယဒ်, ဒီးအဝဲကွၢ်ယၤဒီး အဝဲမလိၣ်မကၢ်အိၣ်နီၤ, ကွၢ်ယၤဒီးမလိၣ်မကၢ်ဒီးတဲဝဲဒၣ်, ယဘၣ်ယိၣ်တၢ်လၢနဂီၢ်ဒီး, ယတဲအီၤ နဘၣ်ယိၣ်ဒ်လဲၣ်, နကွၢ်မၢ် နခိၣ်သွံၣ်အဘိမၢ် စှၤလီၤလံ, နခိၣ်သးဃ့စှၤလံ တဲဝဲဒၣ်ဒီး နကွၢ်နဖံအညၣ်သ့ၣ်တဖၣ်မၢ် ဖံသွ့ထီၣ်လံဒီး ယဘၣ်ယိၣ်လၢပှၤတအဲၣ်နၤဘၣ် ဒီးနဘါတအိၣ်ဘၣ်ဖုး ဒီးယဘၣ်ယိၣ်နၤဒီး ဘၣ်ဆၣ်ယနံၤလီၤ ယမ့ၢ်ပှၤမၤတၢ်သးခုကစီၣ်တဂၤအသိး ယတဲအီၤ ကစၢ်ယွၤန့ၣ် မၤတၢ်လၢအဆၢကတီၢ်လီၤ. အဆၢကတီၢ်မ့ၢ်ဘၣ်န့ၣ် ယကဟံးန့ၢ်တၢ်ဖျီအဖံးစၢ် ပာ်ချုးပာ်ဒါနသး, ပာ်ချုးပာ်ဒါနသး ဟဲဘၣ်လၢယတၢ်တ့တၢ်ဖျီန့ၣ်တက့ၢ်. အဃိသတးဒီးပထံၣ်ဘၣ်မုၢ်မဆါတနံၤအံၤ ပကွၢ်က့ၤ ဟီၣ်ခိၣ်တဖျၢၣ်အံၤ အိၣ်ဒီးတၢ်ဘၣ်ယိၣ်ဘၣ်ဘီဒီး ပထံပကီၢ်တဘ့ၣ်အံၤအပူၤစ့ၢ်ကီး ပကွၢ်က့ၤပခိၣ်ပဃၢဝါဝါ အိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်သနာ်က့ ကစၢ်ယွၤအကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤ လီၤတံၢ်လီၤဆဲး လၢပဝဲသ့ၣ်တဖၣ် မ်ပသုတဘၣ်ယိၣ်တၢ်တဂ့ၤအဂီၢ်န့ၣ်လီၤ. အဃိသတးဒီး ပှၤလၢအစူၢ်က့ၤနာ်က့ၤကစၢ်ယွၤ, ပှၤလၢအစူၢ်က့ၤနာ်က့ၤကစၢ်ယွၤအကလုၢ်ကထါ, ပှၤလၢအစူၢ်က့ၤနာ်က့ၤကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်သူၣ်ဒူသးဒူတကးဒံးဘၣ်, ကဒိးန့ၢ်ဘၣ်ဝဲဒၣ်တၢ်သူၣ်ဂၢၢ်သးကျၢၤအမ့ၢ်အသီလၢအတၢ်အိၣ်မူပူၤန့ၣ်လီၤ. ဖဲပဝဲပတၢ်အိၣ်မူအပူၤဆၢကတီၢ်ခါ, ပမ့ၢ်လဲၤတဃဲၤတၢ်လၢတၢ်ဘၣ်ယိၣ်ဘၣ်ဘီဆၢကတီၢ်ခါန့ၣ်, ကစၢ်ယွၤဟ့ၣ်န့ၢ်သးပှၤတၢ်သူၣ်ဒူသးဒူ, တၢ်သူၣ်ဂၢၢ်သးကျၢၤ ပမ့ၢ်တဒိးန့ၢ်ဘၣ်န့ၣ်, ပလဲၤခီဖျိအီၤညီညီတသ့ဘၣ်, ပလဲၤခီဖျိအီၤညီညီတသ့ဘၣ်. အဃိသတးဒီး လၢတၢ်ဘၣ်ယိၣ်ဘၣ်ဘီအပူၤန့ၣ် ပလဲၤခီဖျိအီၤညီညီကသ့အဂီၢ် ကန့ၢ်အဂီၢ် ပကမၤလိဟံးန့ၢ်သကိး တၢ်နီၤဖးဖိစှၤဘီန့ၣ် ဒ်လာ်အံၤအသိးန့ၣ်တက့ၢ်. တၢ်နီၤဖးသၢတဘီန့ၣ်, တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ် ပာ်ထီၣ်လၢယွၤအလိၤန့ၣ်တက့ၢ်. တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ် ပာ်ထီၣ်လၢယွၤအလိၤန့ၣ်တက့ၢ်. ပအိၣ်မူဘၣ်လၢစိၤဆၢကတီၢ်ခဲအံၤ တၢ်ဒိၣ်ထီၣ်လဲၢ်ထီၣ်စိၤဆၢကတီၢ်, အဃိသတးပဝဲတဂၤဘၣ်စုာ်စုာ် ပသုမနုၤလဲၣ် ပအိၣ်ဒီးပ phone လီၤ. Phone တခါအံၤ အနီၢ်ကစၢ်ဒၣ်ယဲ တဟဲကဲထီၣ်အသးဘၣ်, တဟဲကဲထီၣ်အသးဘၣ်. ပှၤလၢအသံၣ်ထွ့ၣ်အီၤအိၣ်နီၤ, ပှၤလၢအထုးထီၣ်အိၣ်. အဃိသတးဒီးအဒိ phone တခါအံၤ မ့ၢ်ဟးဂီၤန့ၣ် ပဝဲနၤယၤသ့ၣ်တဖၣ် ပမၤတသ့တၢ်နီတမံၤဘၣ်. မ့ၢ်လၢအတၢ်လိၣ်အဃိသတးဟးဂီၤဝဲဒၣ်, အတၢ်လိၣ်အဃိသတးဟးဂီၤဝဲဒၣ်. အဃိသတးဒီးပမၤတသ့ဘၣ်အဃိသတးဒီး ပှၤလၢအထုးထီၣ်အီၤအိၣ်, ပှၤလၢအဘီအီၤအိၣ်, ပမ့ၢ်လဲၤပျၢ်ဒီး အဝဲကွၢ်ဝဲဒၣ် ပ phone တဖျၢၣ်အံၤ အီ တၢ်တခါအံၤ ဟးဂီၤလံဖဲအံၤ လိၣ်ဘၣ်တၢ်ခါ တ့ၢ်နုာ်က့ၤဝဲဒၣ်, ဒီး phone တခါအံၤ ဂ့ၤထီၣ်က့ၤဝဲဒၣ်, ကဲဘျုးကဲဖှိၣ်က့ၤဝဲဒၣ်လၢ ပဝဲနၤယၤသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိး ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ပနီၢ်ကစၢ်ဒၣ်ယဲ ပတဟဲကဲထီၣ်ပသးဘၣ်နီၤ, ပှၤလၢအသ့လီၤပှၤအိၣ်နီၤ, တမ့ၢ်ပမိၢ်ပပၢ်ဘၣ်နီၤ, မ့ၢ်ကစၢ်ယွၤနီၤ, မ့ၢ်ကစၢ်ယွၤ, ကစၢ်ယွၤသ့လီၤပှၤနီၤ, ကစၢ်ယွၤသ့လီၤပှၤ. အဃိသတးဒီး ပမ့ၢ်ဝဲဒၣ်ကစၢ်ယွၤအဖိအလံၤ တၢ်ဘၣ်သ့သ့ၣ်တဖၣ်အဃိသတးဒီး လၢပတၢ်အိၣ်မူပူၤ ပတၢ်ကီတၢ်ခဲ ပတၢ်ဘၣ်ယိၣ်ဘၣ်ဘီ ပတၢ်လိၣ်အိၣ်မနုၤလဲၣ်နီၤ, ကစၢ်ယွၤသ့ၣ်ညါဝဲဒၣ်လီၤတံၢ်လီၤဆဲး, ဒီးမၤလၢပှဲၤန့ၢ်ပှၤစ့ၢ်ကီးလီၤတံၢ်လီၤဆဲးန့ၣ်လီၤ. ပကွၢ်က့ၤ မုၢ်မဆါတနံၤအံၤ မိၢ်ပၢ်သ့ၣ်တဖၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဖးဒိၣ်ဖးဒိၣ် လၢပှၤသးစၢ်ဖိသ့ၣ်တဖၣ်အဂီၢ် ပထံၣ်ဘၣ်ဝဲဒၣ်. ဘၣ်မနုၤအဃိသတးလဲၣ်, ပထံၣ်က့ၤခဲအံၤ ပထံပကီၢ်ပူၤ တၢ်သိၣ်တၢ်သီဟဲထီၣ်လီၤ. 18 နံၣ်တုၤ 35 နံၣ် ပဘၣ်မၤမနုၤလဲၣ်. ပဘၣ်မၤသုး, အဃိသတးဒီး မိၢ်ပၢ်သ့ၣ်တဖၣ်ဘၣ်ယိၣ်ဘၣ်ဘီ ဃုန့ၢ်အဖိအလံၤသ့ၣ်တဖၣ်အကျဲ, တနီၤနီၤ ယဒီပုၢ်ဒီဝဲၢ်သ့ၣ်တဖၣ်အမိၢ်အပၢ်, ပမ့ၢ်တဲလၢမိၢ်ခံကျိာ်န့ၣ် အပ့ဆၣ်တအိၣ်ဘၣ်နီၤ, စးခီတအိၣ်ဘၣ်, စ့တအိၣ်ဘၣ်, ဘၣ်ဆၣ်သနာ်က့ လဲၤမၤန့ၢ်အဖိအလံၤသ့ၣ်တဖၣ် passport လၢကလဲၤဆူထံဂၤကီၢ်ဂၤအဂီၢ်, တနီၤနီၤဆှၢဝဲဒၣ်လၢထံဆၢကီၢ်ဆၢ, တနီၤနီၤဆှၢဝဲဒၣ်လၢထံဂၤကီၢ်ဂၤ, တနီၤနီၤဆှၢဝဲဒၣ်လၢတၢ်လီၢ်လၢအိၣ်ဘံၣ်အိၣ်ဘၢတၢ်လီၢ်တၢ်ကျဲ, ပထံၣ်ဘၣ်မိၢ်ပၢ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ, ပှၤသးစၢ်ဖိသ့ၣ်တဖၣ်စ့ၢ်ကီး ပဟဲဘူၣ်ထီၣ်ဘါယွၤဖဲအံၤ ကိးဒံနီၢ်ဂၤဒဲးစ့ၢ်ကီး ပအိၣ်ဒီးတၢ်ဘၣ်ယိၣ်ဘၣ်ဘီ, ယၤစ့ၢ်ကီး ယအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. တၢ်ဘၣ်ယိၣ်ဘၣ်ဘီ, ယတၢ်ဘၣ်ယိၣ်ဘၣ်ဘီန့ၣ် လီၤဆီန့ၢ်ဒံးအဝဲလိၣ်သ့ၣ်တဖၣ်နီၤ. ယမ့ၢ်ပှၤသဘျ့တဂၤ, ယအိၣ်ဒီးယတၢ်မံမီၢ်, မုၢ်တနံၤန့ၣ် ယကဒိးတ့ဒိးဒိဖျီသး လၢယွၤဒီးပှၤကညီအမဲာ်ညါ မူဖးဒိၣ်ဖးဒိၣ်, ယကမၤဒ်သိး တၢ်ဖျီအမူလ့ကၤနါနီၤ, ပှၤမၤ 7 သီ, ယကမၤ 7 သီန့ၣ်န့ၣ်, ယအိၣ်ဒီးယတၢ်မံမီၢ်န့ၣ်န့ၣ်, ဘၣ်ဆၣ်သနာ်က့ တၢ်ဘၣ်ယိၣ်ဘၣ်ဘီဟဲနုာ်လီၤလၢယပူၤခဲအံၤမနုၤလဲၣ်. တၢ်အီၣ်တၢ်အီအပှ့ၤကလံၤသ့ၣ်တဖၣ်ထီၣ်ဆူမူခိၣ်လံဒီး တၢ်ဖိတၢ်လံၤအပှ့ၤကလံၤသ့ၣ်တဖၣ်ထီၣ်ဆူမူခိၣ်လံ. လၢညါ ဆီဒံၣ်တဖျၢၣ်အိၣ်ဒၣ် 50 တပီၢ်လီၤ. ခဲအံၤ ပမ့ၢ်လဲၤသ့ၣ်ကွၢ်န့ၣ် 251 ပီၢ်နီၤ, လီၤပျံၤဒိၣ်နီၢ်မး. ပအိၣ်လၢဝ့ၢ်မိၢ်ခံန့ၣ် ယသ့ၣ်ကွၢ်ဆီဒံၣ်တဖျၢၣ်လၢတၢ်စူၤခါန့ၣ် အိၣ် 1500 ပီၢ်ညါ. ယတဲအီၤ တၢ်မ့ၢ်မ်တမ့ၢ်အီၤ 1500 ပီၢ် အါလၢ်လၢ်တမ့ၢ်အဝဲမဲာ် ပအဲၣ်ဒိးလဲၤပှ့ၤအီၣ်မး ဆီဒံၣ်တအိၣ်ဘၣ်ဒဲး. ဒီးယသ့ၣ်ကွၢ်အီၤဒံၣ်ပျိတခွါဒံနီၤ, ပကိးဝဲဒၣ်လၢဒံၣ်ပျိနီၤ, တခွါဒံတဖျၢၣ်န့ၣ် အလၢ်လၢ်တဖျၢၣ် နမ့ၢ်လဲၤပှ့ၤလၢကအံၤမးစ့န့ၣ် အဝဲအီၣ်ဆါလၢအပီၢ် ကအိၣ်ဒၣ် 2000 3000 လီၤ. ဖဲန့ၣ်န့ၣ် တဖျၢၣ် 5000 လဲၣ်, မိၢ်ဧၢပၢ်ဧၢ, ဒီး 5000 ဒိၣ်ဘၣ် အါယါဖဲယါ, ထိညၣ်တပီၢ် 40000 ဒဲး. ယဖူဘၣ်ယသး ယမၤတၢ်လၢကီၢ်တလါမး ယတၢ်န့ၣ်ဒၣ် 5000 လီၤ. ယကဒိးတ့ဒိးဖျီအသး ယကမၤမူဖးဒိၣ်ကသ့ဒ်လဲၣ်ဒီး ယအိၣ်ဒီး တၢ်ဘၣ်ယိၣ်ဘၣ်ဘီ, ဘၣ်မနုၤအဃိသတးယအိၣ်ဒီးတၢ်ဘၣ်ယိၣ်ဘၣ်ဘီလဲၣ်. ယတၢ်ပ့ၤနီၣ်ကစၢ်ယွၤအဃိသတးဒီး ယတၢ်ပ့ၤနီၣ်ကစၢ်ယွၤ တၢ်လၢ တၢ်ဖျီအမူကၤနါဖဲန့ၣ်န့ၣ် ပထံၣ်ဘၣ် ပှၤစပံးထံလၢာ် ကစၢ်ယွၤ ကစၢ်ခရံာ်မၤလၢပှဲၤစပံးထံ ကိၣ်ယဲဖျဲၣ်ဒီးညၣ်ခံဘ့ၣ် ယတၢ်ပ့ၤနီၣ်ကွံာ်ဝဲဒၣ်. ဘၣ်ဆၣ်သနာ်က့ တုၤမ့ၢ်ယသ့ၣ်နီၣ်ထီၣ်က့ၤဝဲဒၣ် ယစူၢ်က့ၤနာ်က့ၤကစၢ်ယွၤတဂၤအံၤ မ့ၢ်တၢ်လီၤလးကစၢ် မၤတၢ်တ့ခဲလၢာ်အကစၢ် ဖဲန့ၣ်ဆၢကတီၢ်ခါန့ၣ် လံာ်စီဆှံဟ့ၣ်ဂံၢ်ဟ့ၣ်ဘါက့ၤယၤလီၤ. ယွၤကလုၢ်ကထါဟ့ၣ်ဂံၢ်ဟ့ၣ်ဘါက့ၤယၤ, ဟ့ၣ်ဂံၢ်ဟ့ၣ်ဘါက့ၤယၤဒ်လဲၣ်. ပမ့ၢ်ကွၢ်က့ၤလၢလံာ်မးသဲအဆၢဒိၣ် 6 အဆၢဖိ 26 ဖဲန့ၣ်န့ၣ် အဝဲတဲဝဲဒၣ်ဒ်လဲၣ်, ကွၢ်ထိၣ်ဖိလံၣ်ဖိလၢတၢ်ဖးဖီန့ၣ်တက့ၢ်. အဂ့ၢ်ဒ်အံၤ, တဖှံတၢ်ဘၣ်, တကုၢ်ဘၣ်တၢ်ဘၣ်, တဂၢ်ဖှိၣ်တၢ်လၢတီၢ်ပူၤဖီပူၤဘၣ်. ဒီးသုပၢ်အိၣ်လၢမူခိၣ်န့ၣ် လုၢ်အီၣ်လုၢ်အီအီၤလီၤ. သုဝဲဒၣ်အံၤ သုဂ့ၤန့ၢ်အီၤဒိၣ်ဒၣ်တၢ်တက့ၢ်တမ့ၢ်ဘၣ်ဧါ. ကစၢ်ခရံာ်သ့ၣ်ညါဝဲဒၣ်အပျဲၢ်အဘီၣ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ ဆူၣ်ဆၢကတီၢ်ဖဲန့ၣ်အခါ, အဃိဒီးကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်ဂံၢ်ဟ့ၣ်ဘါ, ကွၢ်ထိၣ်ဖိလံၣ်ဖိလၢတၢ်ဖးဖီ, အဝဲသ့ၣ်တဖၣ်တတူၢ်တၢ်ဘၣ်, တဖျါတၢ်ဘၣ်, တကူတၢ်ဘၣ်, တဝၢ်ဖှိၣ်ဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့လၢအတၢ်မူပူၤ အတၢ်လိၣ်တသီအဂီၢ် တသီအဂီၢ် တနံၤအဂီၢ် တနံၤအဂီၢ်န့ၣ် ကစၢ်ယွၤဟ့ၣ်လီၤလၢဘၣ်အီၤလၢလၢပှဲၤပှဲၤနီၤ, တလီၤဒိၣ်နီတဂၤဘၣ်. ပမ့ၢ်တဲလၢမိၢ်ခ့အကျိၤန့ၣ် တလီၤဒိၣ်နီတဂၤဘၣ်နီၤ, အီၣ်ဘၣ်ဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်ခါ ယနီၢ်ကစၢ်ဒၣ်ယဲ ယသ့ၣ်ညါလီၤက့ၤယသးနီၤ, ကစၢ်ယွၤန့ၣ် မ့ၢ်ကစၢ်လၢ လိုချင်တာကို ပေးတဲ့ဘုရား မဟုတ်ဘူးနော်, လိုအပ်တာကို ပေးတဲ့ဘုရား ဖြစ်တယ်. အဃိသတးဒီး ယတၢ်လိၣ်တမံၤလၢ်လၢ်န့ၣ် အဝဲကမၤလၢပှဲၤန့ၢ်ယၤ လီၤတံၢ်လီၤဆဲးလီၤနီၤ, ကမၤလၢပှဲၤန့ၢ်ယၤလီၤတံၢ်လီၤဆဲးလီၤ. ဘၣ်မနုၤအဃိသတးလဲၣ်, တၢ်ဖံးတၢ်မၤလၢပဘၣ်မၤ ပဘၣ်လဲၤ ပဘၣ်က့ၤမ့ၢ်အိၣ်န့ၣ် ပကဘၣ်မၤ ကဘၣ်လဲၤ ပကဘၣ်က့ၤလီၤ. လၢပတၢ်ဖံးတၢ်မၤအပူၤ တၢ်လၢအလိၣ်သ့ၣ်တဖၣ်မ့ၢ်အိၣ်န့ၣ် တၢ်လၢကမၤလၢပှဲၤပှၤန့ၣ် မ့ၢ်ကစၢ်ယွၤလီၤ. ကစၢ်ယွၤအမူဒါ ကစၢ်ယွၤကမၤလၢပှဲၤစ့ၢ်ကီးပှၤ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဘၣ်ဆၣ်နီၤ လိၣ်ဒၣ်ထဲတမံၤလီၤ. ကစၢ်ယွၤန့ၣ် အသးအိၣ်ဝဲဒၣ်လၢပကပာ်ဂံၢ်ပာ်ဘါအီၤ တၢ်ဝံတၢ်ယိလၢအိၣ်ဒီးပှၤခဲလၢာ်န့ၣ် ပကဘၣ်ပာ်ထီၣ်လၢအလိၤန့ၣ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 7 စံးဘၣ်ပှၤ, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. ပကမၤလိဟံးန့ၢ်သကိးတၢ်နီၤဖးခံဘီတဘီလၢအမ့ၢ်ဝဲဒၣ် တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ် လဲၤခီဖျိအီၤလၢတၢ်ထုကဖၣ်န့ၣ်တက့ၢ်. တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ် လဲၤခီဖျိအီၤလၢတၢ်ထုကဖၣ်န့ၣ်တက့ၢ်. ကစၢ်ယွၤသ့ၣ်လီၤန့ၢ်ပှၤ ပထးခိၣ် တမ့ၢ်ထဲလၢပအီၣ်တၢ်အဂီၢ်ဘၣ်, တမ့ၢ်ထဲလၢပကဘၣ်ဟးဃဲၤအီၣ်ပှၤအဂ့ၢ်ဘၣ်, တမ့ၢ်ထဲလၢပကဘၣ်ဟးဃ့အဲၣ်ပှၤဘၣ်နီၤ, တမ့ၢ်ထဲလၢပကဘၣ်ဟးဃ့အဲၣ်ပှၤဘၣ်. မ့မ့ၢ်တခီကစၢ်ယွၤ သ့ၣ်လီၤန့ၢ်ပှၤပထးခိၣ်န့ၣ် အဝဲအသးအိၣ်ဝဲဒၣ်လၢပကဘၣ်ရ့ဒီးအီၤ, ပကဘၣ်ကတိၤဒီးအီၤခီဖျိတၢ်ထုကဖၣ် လၢတနံၤဘၣ်တနံၤလၢပတၢ်အိၣ်မူအပူၤန့ၣ်လီၤ. တၢ်ထုကဖၣ်န့ၣ် ပဝဲပှၤစူၢ်က့ၤနာ်က့ၤသ့ၣ်တဖၣ်အဂီၢ် မ့ၢ်ဝဲဒၣ်စုကဝဲၤအဂ့ၤကတၢၢ်တမံၤန့ၣ်လီၤ. ဘၣ်ဆၣ်သနာ်က့ ယမ့ၢ်သံကွၢ် ယဒီပုၢ်ဒီဝဲၢ်သ့ၣ်တဖၣ် စုကဝဲၤန့ၣ်မ့ၢ်တၢ်မနုၤလဲၣ်န့ၣ် အဆိန့ၣ် ပထံၣ်မှံတၢ်မနုၤလဲၣ်. ပထံၣ်မှံကဘီယူၤ, ပထံၣ်မှံကဘီယူၤ, ပထံၣ်မှံကျိ, ပထံၣ်မှံကျိန့ၣ် မိၢ်ခံကျိတဲဝဲဒၣ်သ့ၣ်နၢ်နီၤ, ပထံၣ်မှံဝဲဒၣ်ကျိ, ပထံၣ်မှံဝဲဒၣ်နီၣ်တီၢ်တၢ်လၢ ကမၤစၢၤပှၤ လၢပကမၤနၢၤတၢ်အဂီၢ်န့ၣ်လီၤ. တၢ်သ့ၣ်တဖၣ်အံၤနီၤ ဒုးအိၣ်ထီၣ်ဝဲဒၣ်တၢ်သံတၢ်ပှၢ် တၢ်ဟးဂူာ်ဟးဂီၤ တၢ်တဘၣ်လီၢ်ဘၣ်စး တၢ်လီၤမုၢ်လီၤဖးသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ပဝဲပှၤခရံာ်ဖိသ့ၣ်တဖၣ် ပစုကဝဲၤလၢအမ့ၢ်ဝဲဒၣ်တၢ်ထုကဖၣ်န့ၣ် အဝဲဒုးအိၣ်ထီၣ်ဝဲဒၣ်တၢ်အဲၣ်တၢ်ကွံ, မၤဃူမၤဖိးက့ၤဝဲတၢ်, မၤမူမၤခုၣ်က့ၤဝဲတၢ်, မၤဘၣ်လီၢ်ဘၣ်စးက့ၤဝဲတၢ်န့ၣ်လီၤ. ပဝဲကိးဒံနီၢ်ဂၤဒဲး လၢပတၢ်အိၣ်မူပူၤ ပဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘီဆၢကတီၢ်ခါ ပလဲၤခီဖျိတၢ်လၢ တၢ်ထုကဖၣ်လၢကစၢ်ယွၤအအိၣ်အိၣ်ဝဲဒၣ်န့ၣ်လီၤ. ယနီၢ်ကစၢ်ဒၣ်ယဲ တၢ်ဂ့ၢ်အိၣ်ဝဲဒၣ်အါမံၤ, တၢ်ဘၣ်ယိၣ်ဘၣ်ဘီဆၢကတီၢ်ခါနီၤ ယလဲၤခီဖျိဝဲဒၣ်လၢတၢ်ထုကဖၣ်အဃိသတးဒီး ကစၢ်ယွၤမၤတၢ်လီၤလး လၢတၢ်ဂ့ၢ်သ့ၣ်တဖၣ်အိၣ်အါမံၤလီၤ. ယမ့ၢ်တဲန့ၣ်တလၢာ်ဘၣ်နီၤ, သုဘၣ်ဟဲစိာ်ထံ, သုဘၣ်ဟဲစိာ်နိ, သုဘၣ်ဟဲစိာ်လီၢ်မူ, လီၢ်ဒါသ့ၣ်တဖၣ်နီၤ, သုဘၣ်ကဒၣ်နီတမံၤ. ဘၣ်ဆၣ်သနာ်က့ တၢ်လၢယသးပ့ၤနီၣ်တအိၣ်တၢ်ဂ့ၢ်တခါ, ဖဲယတုၤတပူၤလၢ်လၢ်န့ၣ် ယအုၣ်ယသးလီၤ. အခဲအံၤစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ်အသီတဘျီအဃိသတးဒီး ယအဲၣ်ဒိးအုၣ်ယသးဒ်အံၤန့ၣ်လီၤ. ဖဲယသးဆီတလဲဝံၤအလီၢ်ခံနီၤ, ယတိာ်ပာ်လၢယကလဲၤထီၣ်လံာ်စီဆှံကၠိလီၤ. အဃိသတးဒီး ယတတုၤဖုဝ့ၢ်တကူၣ်နီတဘျီဘၣ်နီၤ, ယတတုၤဖုဝ့ၢ်တကူၣ်နီတဘျီဘၣ်အဃိသတးဒီး ယကလဲၤထီၣ်ကၠိအဂီၢ် ယလဲၤစိာ်ဝဲဒၣ် ကျိၣ်စ့သ့ၣ်တဖၣ်နီၤ, လၢလၢပှဲၤပှဲၤလီၤ. ပမ့ၢ်တဲန့ၣ် အိတ်ကဖောင်းဖောင်းနဲ့ သွားတယ်နီၤ, ပလဲၤဝဲဒၣ်. ဖဲန့ၣ်ဆၢကတီၢ်ခါ ကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် အဃိသတးဒီး ယလဲၤအိၣ်ဘၣ်ဝဲဒၣ်လၢလွံၢ်ကထြၢ, ယလဲၤအိၣ်ဘၣ်လၢလွံၢ်ကထြၢ ဒီပုၢ်ဝဲၢ်လွံၢ်ဂၤ, အိၣ်ဘၣ်ဝဲဒၣ်ဖီခိၣ်ခံဂၤ ဖီလာ်ခံဂၤ, ဒီးဟ့ၣ်ပှၤတၢ်လီၢ်တၢ်ကျဲန့ၣ် 15 ပေ ပတ်လည်, ပဘၣ်အိၣ်ဝဲဒၣ်ခံဂၤ. ယလဲၤအိၣ်ဘၣ်ဖဲန့ၣ်လီၤ. မ့ၢ်လၢယလဲၤဝ့ၢ်တကူၣ် ယဟးတဘၣ်ဘၣ်အဃိသတးဒီး ယလဲၤတီတီဖိန့ၣ်နီၤ ယဒိးဘၣ်စကါတဘၣ်ဘၣ်. အဃိသတးဒီးယမၤမနုၤလဲၣ်, တၢ်ကစံၣ်, come on, ဟဲ, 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 ယဒိထဲတၢ်ကစံၣ်လီၤဒီး, တနံၤပှဲၤလဲၣ်ပှဲၤအီၤ ယအ့ကါန့ၣ်ပျၢ်, ဒီးယအ့ကါန့ၣ်ပျၢ် ပစးတအိၣ်လၢၤဘၣ်ဒီး ယအ့ကါန့ၣ်ကျိၣ်စ့တအိၣ်လၢၤဘၣ်, ပမ့ၢ်တဲန့ၣ်, ဖဲန့ၣ်ဆၢကတီၢ်ခါ တၢ်ဘၣ်ယိၣ်ဘၣ်ဘီနုာ်လီၤလီၤ, တၢ်ဘၣ်ယိၣ်ဘၣ်ဘီနုာ်လီၤဒီး ဘၣ်မနုၤအဃိသတးလဲၣ်, ကၠိဖိတဂၤအန့ဆၢၣ်, ပမ့ၢ်လဲၤထီၣ်ကၠိန့ၣ် တတီၢ်န့ၣ် အစှၤကတၢၢ်ဘၣ်အိၣ်ဒံး 2000 3000, မုၢ်ဆါခီပဘၣ်အီၣ်ဒံးတၢ်ပအိၣ်တဝံၤတသ့ဘၣ်နီၤ, ပမ့ၢ်အီၣ်တၢ်န့ၣ် အစှၤကတၢၢ်ကလူၤ 2000 နီၤတဂၤန့ၣ်, ဒ်န့ၣ်အသိးပဘၣ်တ့ၢ်တိၢ်မၤဘူၣ်, တတီၢ်ဘၣ်တတီၢ်အိၣ်, ဒ်န့ၣ်အသိးလၢပက present အဂီၢ် ပဘၣ် print ထီၣ်ဝဲဒၣ် A4 စာရွက်သ့ၣ်တဖၣ် လၢကီၢ်ပံၤအစဲးသ့ၣ်တဖၣ်အိၣ်ဝဲဒၣ်နီၤ. အဃိသတးဒီး ယအိၣ်ဒီးတၢ်ဘၣ်ယိၣ်ဘၣ်ဘီလီၤ. ဒီးယလဲၤထီၣ်ကၠိဆၢကတီၢ်ခါန့ၣ်နီၤ ဘၣ်တတီလၢတၢ်စူၤခါဆၢကတီၢ်, ပအိၣ်ဖဲန့ၣ်န့ၣ် ကၠိဖိသ့ၣ်တဖၣ်န့ၣ် ပဘၣ်ထူဖျၢၣ်ပီလီၤ, ပဘၣ်ထူဖျၢၣ်ပီ. ဖဲန့ၣ်ဆၢကတီၢ်ခါ ယအိၣ်ဒီးတၢ်ဘၣ်ယိၣ်ဘၣ်ဘီဒီးတကးဒံးဘၣ် ကစၢ်ယွၤသ့ၣ်လီၤန့ၢ်ယၤ ယဟူဖၢသးဝံၣ်ဒီး ယဟူဖၢသးဝံၣ် ယအဲၣ်ဒိးအီၣ်တၢ် တဘျီတခီၣ်လၢပတၢ်အိၣ်မူပူၤ ပအဲၣ်ဒိးအီၣ်တၢ်သ့ၣ်တဖၣ်ဟဲအိၣ်ထီၣ်ဝဲဒၣ်. ယအဲၣ်ဒိးအီၣ်တၢ်မနုၤလဲၣ်, ယအဲၣ်ဒိးအီၣ်ကိၣ်လီၤ. ယအဲၣ်ဒိးအီၣ်ကိၣ်, ကိၣ်မးတမ့ၢ်ယိယိအကိၣ်ဘၣ်, ကိၣ်လၢကလီနီၤ, ပတဲအလူကၠီၣ်နီၤ, ယအဲၣ်ဒိးအီၣ်ဝဲဒၣ်. ဘၣ်မနုၤအဃိသတးလဲၣ်, ယအိၣ်လၢကီၢ်ကယၤန့ၣ် ယမ့ၢ်ဟဲလၢ express အကါန့ၣ် အါတက့ၢ် express အကါန့ၣ် အဝဲအိၣ်ကထီၣ်ဝဲဒၣ်လၢကလီဒီး ယပှ့ၤအီၣ်ဝဲဒၣ်ကိၣ်အလူကၠီၣ်ဒီး ယလဲၤစိာ်အီၣ်ဝဲဒၣ်လၢကၠိနီၤ. အဃိသတးဒီးယအဲၣ်ဒိးအီၣ်, ဘၣ်ဆၣ်နာ်က့ ယကျိၣ်ယစ့တအိၣ်ဘၣ်, ယကအီၣ်ဒ်လဲၣ်တသ့ၣ်ညါဘၣ်. အဃိသတးဒီးတၢ်ဝံတၢ်ယိတခါအံၤ ယကတိၤတၢ်လၢ ကစၢ်ယွၤလီၤ. ကစၢ်ယွၤဧၢ, အခဲအံၤမ့ၢ် နသ့ၣ်လီၤန့ၢ်ယၤ ယဟုဖၢအဃိသတးဒီး ယအဲၣ်ဒိးအီၣ်ဝဲဒၣ်ကိၣ်တခါ, ကလီငါမိကၠီၣ်န့ၣ်လီၤ, အလူကၠီၣ်န့ၣ်လီၤ. အဃိသတးဒီး နမ့ၢ်ဒိးယၤတထူန့ၣ် ကဘဲၣ်ဆံးဒိၣ်လဲၣ်. ယကတိၤတၢ်ဒီးကစၢ်ယွၤဝံၤဒီး ယလဲၤထူဖျၢၣ်ပီလီၤ. ယလဲၤထူဖျၢၣ်ပီဝံၤဒီး ယဟဲက့ၤဆၢကတီၢ်ခါန့ၣ် ယမံလၢ ယလီၢ်မံအဖီခိၣ်နီၤ, ပမ့ၢ်တဲန့ၣ် ကဒဲနီၤ, အဖီခိၣ်ဖဲန့ၣ်န့ၣ် ပှၤပာ်လီၤဝဲဒၣ်တၢ်ဘိၣ်အတူတူဖးဒိၣ်နီၤ, တမ့ၢ်သံသံသံဖိဘၣ် ဖးဒိၣ်. မ့ၢ်လၢတၢ်ဘိၣ်အတူတူအဃိသတးဒီး အညါပူၤန့ၣ် တၢ်မနုၤအိၣ်န့ၣ် ပတသ့ၣ်ညါဘၣ်. ယဖှူဘၣ်ယသး, ယသံကွၢ်ယသကိးလၢအအိၣ်သကိးဒီးယၤ, တံၤသကိးသရၣ်ဧၢ, တၢ်ဘိၣ်တဘိၣ်အံၤ အတူတူတဘိၣ်အံၤ မ့ၢ်မတဂၤအတၢ်လဲၣ်. တဲဝဲဒၣ်မ့ၢ်သရၣ်အတၢ်လဲၣ်. ပှၤဆှၢလီၤနၤလၢကလီဒီးနီၤ, တဲဝဲဒၣ်ပှၤဆှၢလီၤနၤလၢကလီ ဒီးယဆိကမိၣ်ကလီန့ၣ် ယမိၢ်ဂၤဖါတံၢ်အိၣ်ဧါ, ယတံၤသကိးအိၣ်ဧါ, တအိၣ်ဘၣ်. ဘၣ်ဆၣ်နာ်က့ ယဘၣ်ဆဲးကျၢဆိကမိၣ်စၢၤ ယမိၢ်အဖိဧၢ, ဘၣ်တတ့ၢ်အဝဲအတံၤသကိးအိၣ်ဘၣ်စ့ၢ်ဧါနီၤ, ကဆှၢလီၤန့ၢ်ယၤ. ယဆဲးကျၢယမိၢ်လီၤ, အမိၢ်ဧၢ, နတံၤသကိး နီၢ်ပူၤဒီဝဲၢ်အိၣ်ဒ်လၢကလီဧါ, အဝဲတဲတအိၣ်ဘၣ်. အဃိသတးဒီး ယတနာ်ဒံးဘၣ်နီၤ, တၢ်ဘိၣ်တူတူအံၤ ယတၢ်န့ၣ်ယတနာ်ဒံးဘၣ်. အဃိသတးဒီး ယသံကွၢ်က့ၤ ယတံၤသကိးသရၣ်, မတဂၤဟဲဆှၢလဲၣ်. ပှၤဟဲဆှၢဝဲဒၣ်လၢ library သရၣ်တဂၤဟဲဆှၢန့ၢ်နၤနီၤ. ဖဲန့ၣ်ဆၢကတီၢ်ခါ ယတနာ်ဒီး ယလဲၤဆူ library သရၣ်တဂၤအအိၣ် ယတဲအီၤ သရၣ်ဧၢ, တၢ်ဘိၣ်တူတူခါအံၤ ဆှၢန့ၢ်ဝဲမတဂၤလဲၣ်. အဝဲတဲလီၤ မ့ၢ်ယတၢ်ဒဲး, မ့ၢ်ယတၢ်. ဖဲန့ၣ်ဆၢကတီၢ်ခါဒုးသ့ၣ်ဆၣ်လံ, မ့ၢ်ယတၢ်ဆိုဒီး ယဟဲက့ၤဒီး ယအိးထီၣ်ကွၢ်, ယထံၣ်တၢ်မနုၤလဲၣ်, ယထံၣ်ဝဲဒၣ်ကလီအလူကၠီၣ်သ့ၣ်တဖၣ်အိၣ်အါမးလီၤ, ပလီၢ်ကၠီၣ်သ့ၣ်တဖၣ်အိၣ်အါမးလီၤ, အါယၤပယၤလီၤ. ဖဲန့ၣ်ဆၢကတီၢ်ခါ ယဟံးထီၣ်တထူဒီး ယဖီ ယစံးဘျုးကစၢ်ယွၤဒီးယအီၣ်လီၤ. ဖဲန့ၣ်ဆၢကတီၢ်ခါ ယသ့ၣ်နီၣ်ထီၣ်က့ၤ ပှၤကွဲးလံာ်တဂၤ အဝဲတဲဝဲဒၣ် ပစုန့ၣ်အိၣ်ခံကလုာ်, ပစုန့ၣ်အိၣ်ခံကလုာ်, ပ့ၤဒီးလဲၣ်နဲၣ် တောင်တော်လဲၣ် အဝဲတဲဝဲဒၣ် ပ့ၤဒီးလဲၣ်နဲၣ် တောင်တော်လဲၣ်, စုလၢအဟ့ၣ်တၢ်မၢ်ဒီး တဲဟ့ၣ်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 တၢ်ဒီး အနီၢ်ကစၢ်ဖှ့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 ဒီးက့ၤထီၣ်ဆူမူခိၣ်ဘီမုၢ်လဲၣ်နီၤ. စုလၢအဃ့တၢ်မၢ် ဃ့ဒီးတ့ၢ်နုအထၢၣ်ဖိပူၤလီၤ တဟ့ၣ်က့ၤတၢ်ဘၣ်ဒီး ဃ့တ့ၢ်နု ဃ့တ့ၢ်နု ဃ့တ့ၢ်နုလီၤ အနီၢ်ကစၢ်ဃၢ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 ဒီး လီၤဆူလရာ်ဒီးနီၤ လီၤဆူလရာ်. ယၤယအဲၣ်ဒိးတလီၤဆူလရာ်ဘၣ်ဒီး ယအဲၣ်ဒိးက့ၤထီၣ်ဆူမူခိၣ်ဘီမုၢ်, ယအဲၣ်ဒိးက့ၤထီၣ်ဆူမူခိၣ်ဘီမုၢ်. ဘၣ်ဆၣ်သနာ်က့ ပကွၢ်က့ၤပဝဲပှၤခရံာ်ဖိသ့ၣ်တဖၣ် ပအိၣ်မူလၢဟီၣ်ခိၣ်ချၢအံၤနီၤ ပအဲၣ်ဒိးဘၣ်ဆိၣ်ဂ့ၤအဂီၢ်န့ၣ် ပကဘၣ်မၤဂ့ၤမၤစၢၤတၢ်န့ၣ်လီၤ. အဃိသတးဒီးယမၤမနုၤလဲၣ်, ကိၣ်တထူအံၤနီၤ ယဒိးန့ၢ်ဘၣ်တူတူတခုအံၤ ယပဲာ်ဖးနီၤဖးခံခါ, တခါန့ၣ် ယဟးဒိးအီၣ်ဝဲဒၣ်လၢပှၤလၢ ယအဲၣ်ဘၣ်သ့ၣ်တဖၣ်နီၤ ပှၤလၢယအဲၣ်ဘၣ်ယတံၤသကိးသ့ၣ်တဖၣ် ယဟးဒိးအီၣ်ဝဲဒၣ် ပှၤလၢအိၣ်လၢ ပီၣ်ဒၣ်စီၣ်သ့ၣ်တဖၣ် အဝဲသ့ၣ်ညါဝဲဒၣ် ပီၣ်ဒၣ်စီၣ်အဂ့ၢ်လီၤတံၢ်လီၤဆဲးနီၤ, ပလီၤဒိၣ်နီၤ ပမ့ၢ်တဲပလီၤဒိၣ် ပမ့ၢ်အိၣ်လၢပီၣ်ဒၣ်စီၣ်န့ၣ် ပှၤမ့ၢ်ဒိးအီၣ်ပှၤန့ၣ် ပသူၣ်ခုသးခု ပစံးဘျုးစံးဖှိၣ်အီၤ ပဃ့ဘါထုကဖၣ်လၢအတၢ်တလၢာ်တလၢာ်ဘၣ်နီၤ ပမ့ၢ်တဲန့ၣ်တလၢာ်ဘၣ်. အဃိသတးဒီးပထံၣ်ဘၣ် ယဟးဒိးအီၣ်ဝံၤနီၤ သကိးသ့ၣ်တဖၣ် ဘါထုကဖၣ်န့ၣ် ယတၢ်ကံကဲးလီၤ. ဘၣ်ဆၣ်သနာ်က့ တနွံခံနွံ ပူၤကွံာ်အလီၢ်ခံန့ၣ်နီၤ မုၢ်နံၤဒိၣ်နံၤနံၤလီၤ. ပဘၣ်မုၢ်ဆါခီတၢ်ဘါဝံၤန့ၣ် တၢ်ဘှံးယသးဒီးယဟဲက့ၤမံလီၤလၢယလီၢ်ယကျဲဆၢကတီၢ်ခါ သရၣ်တဂၤအံၤဆိဝဲဒၣ် ကျောင်းဝတ်စုံ uniform နီၤ အဝါအဂိ အိၣ်တ့ၢ်တုၤယမဲာ်တၢ်ခဲအံၤနီၤ အိၣ်တ့ၢ်တုၤဒ်ယမဲာ်ချံခဲအံၤ ဟဲလၢတၢ်သူၣ်ခုသးခုလီၤ. ဟဲတၢ်နကဲ ဟဲလၢတၢ်သူၣ်ခုသးခု ဟဲသူၣ်ဝံၣ်သးဆၢတၢ်လီၤ. ဟဲဟဲဟဲလၢယအိၣ်ဒီးအဝဲတဲဝဲဒၣ် သရၣ်ဧၢ ယအဲၣ်ဒိးသံကွၢ်နတၢ်တခါဒီး ယတဲအီၤသံကွၢ်မၢ်. အဝဲတဲအပူၤကွံာ်ခံနွံ ပှၤဟဲဆှၢဒ်တၢ်ဘိၣ်အတူတူတဘိၣ်ဧါဒီး ယဘၣ်ဆိကမိၣ် တၢ်ခါဃ့နီၤ ယဘၣ်ဆိကမိၣ်ဖးယံၤညါ ယဆိကမိၣ်ဆိကမိၣ် အိ တၢ်ဘိၣ်အတူတူအံၤ မ့ၢ်မ့ၢ်မ့ၢ် ယတဲအီၤ မ့ၢ် ပှၤဟဲဆှၢ ပှၤဟဲဆှၢ ပှၤတဲလၢယတၢ် တမ့ၢ်ဘၣ်ကၢ်တၢ်ဒီး ယမၤတဘၣ်လၢၤဘၣ်, တမ့ၢ်ဘၣ်ကၢ်တၢ်စိၤဒီး ယတဲအီၤ တံၤသကိးတၢ်ဘိဧၢ, ဝံသးစူၤလီၤ. ပှၤတဲလၢယတၢ်အဃိသတးဒီးတဝာ်နံၤ, ယဟးဒီးအီၤန့ၣ်လံ, ယသကိးလံ, အိၣ်တ့ၢ်တဝာ်လီၤ, က့ၤစိၤဆၣ်ဃီ ယမ့ၢ်က့ၤလၢလွဲၢ်ကီၢ် ယမ့ၢ်က့ၤအသီတဘျီ ယကပှ့ၤနၤကၢ်, ဘၣ်ဆၣ်သနာ်က့ တံၤသကိးတဂၤအံၤ ပာ်အမံၤတမုာ်တဂ့ၤ, က့ၤလၢတၢ်တယုၢ်တညိတၢ်တမုာ်တဂ့ၤအပူၤ, ယၤစ့ၢ်ကီး ယတၢ်တမုာ်ဘၣ်, ယတၢ်တမုာ်ဘၣ်အဃိသတးဒီး ယဃုသ့ၣ်သ့ၣ်ညါဝဲဒၣ်တၢ်ဘိၣ်အတူတူတဘိၣ်အံၤအဂ့ၢ်နီၤ, ယဃုသ့ၣ်သ့ၣ်ညါဒီး ယသ့ၣ်ညါဘၣ်ဝဲဒၣ်နီၤ, အဝဲအသရၣ်မုၣ်နီၤ အတၢ်အဲၣ်တီအိၣ်လၢကလီ, အဝဲအိၣ်ဝဲဒၣ်လၢနီၤ ဘီၣ်တၢ်စီၣ် ဃဲၣ်ဖိအဃိသတးဒီး ကဘီၣ်ထီၣ်ညီထီၣ် ကအီၣ်ဘဲၣ်ကအီၣ်ဘဲၣ်အဂီၢ်နီၤ ဆှၢလီၤန့ၢ်ဝဲဒၣ်တၢ်အီၣ်တၢ်အီတလါစၢ်, ဘၣ်ဆၣ်သနာ်က့ တၢ်ဘိၣ်အတူတူတဘိၣ်အံၤဒီး ဟးဒံဝ့ၤဒံဝီၤ ဒံဝ့ၤဒံဝီၤ ဟဲတုၤလၢယအိၣ်, ယအီၣ်ဘါ, အခီပညီန့ၣ် ကစၢ်ယွၤန့ၣ် အဝဲမၤတၢ်သ့စိၤဒၣ်သ့ဒ်လဲၣ်, အါတက့ၢ်နီၤ ဘၣ်တ့ၢ်တ့ၢ်မ့ၢ်တုၤလၢသရၣ်တဂၤအအိၣ်န့ၣ်နီၤ, တၢ်လၢပသရၣ်မုၣ် ပတၢ်အဲၣ်တီဟ့ၣ်ပှၤန့ၣ် ပပာ်လုၢ်ပာ်ပှ့ၤအီၤဒီး ဘၣ်တ့ၢ်တ့ၢ်အဝဲကအီၣ်ခူသူၣ်ဝဲဒၣ်, ပှၤမ့ၢ်အဆၢကတီၢ်မးကအီၣ်ခူသူၣ်ဝဲဒၣ်, ကစၢ်ယွၤသ့ၣ်ညါ, ကစၢ်ယွၤဆှၢလၢယအိၣ် မ့ၢ်ဝဲယစံၣ်ညီၣ်န့ၢ်အီၤ, ယဟးဒိးန့ၢ်ပှၤတဝၢ်လီၤ, အကစၢ်အီၣ်တဝၢ် ယဒိးတဲတၢ်မနုၤလဲၣ်န့ၣ်, ပဝဲပဘၣ်ကွၢ်ဆၢၣ်မဲာ်တၢ်ဘၣ်ယိၣ်ဘၣ်ဘီဆၢကတီၢ်ခါ ပလဲၤခီဖျိ ပလဲၤခီဖျိဝဲဒၣ်လၢတၢ်ထုကဖၣ်အဃိသတးဒီး လၢပတၢ်အိၣ်မူအပူၤ ပလိၣ်တၢ်မနုၤလဲၣ်, ပလိၣ်ဘၣ်ပအဲၣ်ဒိးအီၣ်ကိၣ်ဧါနီၤ, တလိၣ်ပလဲၤပှ့ၤကိၣ်လၢကျါပူၤဘၣ်နီၤ, တလိၣ်ပလဲၤပှ့ၤလီၤ ပလဲၤဟံးပဆၣ်ဘၣ်, ကိၣ်န့ၣ်ဟဲဆူပအိၣ် ဟဲဃုပှၤ လၢပကအီၣ်အဂီၢ်န့ၣ်လီၤ. လံာ်ဖံလံးပံးအဆၢဒိၣ် 4 အဆၢဖိ 6 စံးဘၣ်ပှၤဒ်အံၤန့ၣ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးဘံၣ်နဲဒ့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ပကမၤလိဟံးန့ၢ်သကိးတၢ်နီၤဖးဆၢဘီတဘီ ဒီးအကတၢၢ်တဘီလၢအမ့ၢ်ဝဲဒၣ် လၢတၢ်ဘၣ်ယိၣ်ဘၣ်ဘီအပူၤ ကွၢ်ထီၣ်တၢ်ဆူယွၤအအိၣ်န့ၣ်တက့ၢ်. လၢတၢ်ဘၣ်ယိၣ်ဘၣ်ဘီအပူၤ ကွၢ်ထီၣ်တၢ်ဆူယွၤအအိၣ်န့ၣ်တက့ၢ်. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘီနီၤ လီၤလီၤလးလးနီၤ ကိၢ်ကိၢ်သွဲသွဲန့ၣ်နီၤ ပကွၢ်ထီၣ်တၢ်ဆူမတၤတဂၤအအိၣ်လဲၣ်နီၤ. အဆိအချ့န့ၣ် ပကွၢ်ထီၣ်တၢ်ဆူပှၤကညီအအိၣ်လီၤ. ပကွၢ်ထီၣ်တၢ်ဆူလၢတၢ်လၢကအိၣ်ဘံၣ်ကအိၣ်ဘၢ လၢပကအိၣ်ဘၣ်အလီၢ်န့ၣ်လီၤ. ပအိၣ်လၢကီၢ်ကယၤတခီ တၢ်ဒုးဆူၣ်ဒိၣ်မးလီၤ. အဃိသတးဒီးပထံၣ်ဘၣ်မနုၤလဲၣ်, ပှၤတနီၤနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘီနီၤ ကိၢ်ကိၢ်သွဲသွဲဆၢကတီၢ်ခါန့ၣ်နီၤ အဝဲဘၣ်ကွၢ်တၢ်ဆူကစၢ်ယွၤအအိၣ်န့ၣ် သးပ့ၤနီၣ်ဝဲဒၣ် လၢအသးသမူအဂီၢ်န့ၣ် အဝဲဂုာ်ကျဲးစၢးဝဲဒၣ်နီၤ. ပထံၣ်ဘၣ်ဒ်လဲၣ် ကဘီယူၤဟဲခးတၢ်လီၤ ဒိကၠိကၠိ ယတၢ်ဖိတၢ်လံၤ ယဖိ ယမါ ယသးမံညိ ယဆွံ တီၢ်တီၢ်က့ၤဃ့ဒ်န့ၣ် တနီၤနီၤဒီး တစိၤတၢ်နီတမံၤဘၣ်နီၤ ဟးပလၢ်က့ၤဃ့န့ၣ်န့ၣ် ပထံၣ်ဘၣ်ဝဲဒၣ်နီၤ ပထံၣ်ဘၣ်ဝဲဒၣ်. အဃိသတးဒီးပထံၣ်ဘၣ် ကစၢ်ယွၤန့ၣ်နီၤ အဝဲအသးအိၣ်ဝဲဒၣ်နီၤ လၢပဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ယိၣ်ဘၣ်ဘီကိၢ်ကိၢ်သွဲသွဲဆၢကတီၢ်ဒၣ်လဲာ်န့ၣ် ပဘၣ်ဟ့ၣ်တၢ်ဆၢကတီၢ် ဒီးပဘၣ်ကွၢ်ထီၣ်တၢ်ဆူအအိၣ်န့ၣ်လီၤ. ပတၢ်အိၣ်မူန့ၣ်ကဘၣ်လီၤဂာ်ဒ်သိးစီၤယိၤၡူလီၤ. ဘၣ်တဘျီစီၤယိၤၡူဒုးတၢ်လီၤ. တမၤနၢၤဒံးတၢ်ဘၣ်. ဘၣ်ဆၣ်သနာ်က့ လၢအသးပူၤန့ၣ် တၢ်ဘၣ်ယိၣ်ဘၣ်ဘီအိၣ်လၢမနုၤလဲၣ်. မုၢ်တဘ့ၣ်အံၤကနုာ်လီၤလီၤ. မ့ၢ်နုာ်လီၤန့ၣ် အဝဲကဆူတၢ်ဒုးလီၤ. ပမ့ၢ်တဲန့ၣ် ဒုးတၢ်တသ့လၢၤဘၣ် တၢ်ခံးတၢ်နၤ. သတးဒီးမၤမနုၤလဲၣ်. လၢပမ့ၢ်တဲခဲအံၤန့ၣ် ကျိစၢ်မီၤစၢ်အကျါနီၤ အဝဲတီၢ်လီၤအခီၣ် ဒီးကတိၤတၢ်လၢကွၢ်တၢ်လၢကစၢ်ယွၤအအိၣ် မုၢ်လၢ်တၢ်လၢကစၢ်ယွၤအအိၣ် ကတိၤတၢ်ဒီးကစၢ်ယွၤအဃိသတးဒီး ကစၢ်ယွၤဒိကနၣ်အကလုၢ်နီၤ ကစၢ်ယွၤဒိကနၣ်အကလုၢ် ကစၢ်ယွၤဒုးအိၣ်ကတီၢ်န့ၢ်အီၤအမုာ်အဃိသတးဒီး အဝဲဒုးတၢ်ဒီးကဲထီၣ် ပှၤမၤနၢၤတၢ်န့ၣ်လီၤ. ယနီၢ်ကစၢ်ဒၣ်ယဲ ယသ့ၣ်နီၣ်ထီၣ်ဘၣ်က့ၤ ယဖိသၣ်ခါ ယမ့ၢ်ပှၤတဂၤလၢ သိပ်ကြိုက်တာ ဦးအညာလီၤနီၤ. အမျောက်ကြိုက်တယ်, ပမ့ၢ်တဲန့ၣ် အမျောက်ကြိုက်တယ်, ယအမျောက်ကြိုက်နီၤ ယဖိသၣ်ခါ. ဒီးယဒိၣ်ထီၣ်အဆၢကတီၢ်ခါန့ၣ် ယဖိသၣ်အဆၢကတီၢ်ခါန့ၣ်နီၤ ပဝဲ ပမ့ၢ်တဲန့ၣ် ကီၢ်ပယီၤတကီၢ်အံၤ တၢ်ဒိၣ်ထီၣ်လဲၤထီၣ်တအိၣ်ဒံးဘၣ်, စက်ဘီးတအိၣ်ဘၣ်နီၤ, မ့ၣ်အူတအိၣ်ဘၣ်, ပမ့ၢ်ကွၢ်န့ၣ် စဲးကဲးဒၣ်အိၣ်ဒၣ်တဆိလီၤ ဒ်သိး အပၢ်ဖဲအံၤဒိၣ်ကွၢ်ထံထံတဆိ, အဝဲမ့ၢ်တီၢ်န့ၣ်နီၤ ပဃ့ၢ်လၢကါကျဲၢ် ပကွၢ်တုၤလၢအကလုၢ်တီၢ်ဘှ့ၣ်တစုလီၤနီၤ, န့ၣ် တံၢ်ဘံၣ်န့ၣ်အိၣ်တဖျၢၣ်လီၤ, ပမ့ၢ်အဲၣ်ဒိးကွၢ်န့ၣ် ပဘၣ်လဲၤဒၢးန့ၢ်အီၤထံနီၤ, ပဘၣ်ကွၢ် ပဒိၣ်ထီၣ်ဘၣ်န့ၣ်န့ၣ်, အဃိသတးဒီးတၢ်စူၤခါန့ၣ် အါတက့ၢ်ကျဲန့ၣ်တဂ့ၤန့ၣ်န့ၣ်ဘၣ်နီၤ, အိၣ်ထဲကပ့ၤလီၤ, ရှုပ်ဘွဲဒံးဝဲ, ပမ့ၢ်တဲန့ၣ် ရှုပ်ဘွဲဒံးဝဲ, အဃိသတးဒီး ယမုၢ်ဂၤဖါတံၢ် ယဒီပုၢ်ဒီဝဲၢ်သ့ၣ်တဖၣ် သ့ၣ်ညါယမျောက်ကြိုက်, အဃိသတးဒီး မိၢ်ပၢ်သ့ၣ်တဖၣ် မ့ၢ်မၢအခံ လၢလဲၤပှ့ၤတၢ်လၢစ့ပူၤနီၤ ကျါပူၤန့ၣ် အဝဲလိၣ်လဲၤတမုာ်ဘၣ်, အဝဲမျောက်ယၤလီၤ. ဖိဒိၣ်ဧၢ, မျောက်ယၤ, ပဒ့ဧၢ, အဝဲၢ်ဧၢ, အဝဲမျောက်ယၤ, နၤမၢ်ဒီး နဟးပှ့ၤတၢ်မၢ်ဒီး ချ့ဒိၣ်မးလီၤ. ပှၤအဂၤမ့ၢ်ပှ့ၤမ့ၢ်ကၢ်ဆၢမ့ၢ်န့ၢ်န့ၣ် နလဲၤပှ့ၤတၢ်န့ၣ် ကၢ်တမ့ၢ်န့ၣ်လီၤ. ယသူၣ်ခုသးခု ယမျောက်ကြိုက်လီၤ. ယလဲၤပှ့ၤန့ၢ်အတၢ်လီၤ. တၢ်စူၤကျါ တၢ်မ့ၢ်စူၤစူၤဒၣ်ဝဲ ကဒၢမုၢ်မဲာ်သိးဘၣ် ယဃ့ၢ်လဲၤပှ့ၤတၢ်လီၤ. ဒ်န့ၣ်အသိး ပအိၣ်ဝဲဒၣ်လၢပလီၢ်ပကျဲန့ၣ် ပအိၣ်လၢပဖံအဟံၣ်နီၤ အကရၢန့ၣ် ပထံၣ်ဘၣ်အဝဲသူၣ်ဝဲဒၣ် မ့ၢ်ကၠံဒံနီၤ, မ့ၢ်ကၠံဒံအမူးသ့ၣ်တဖၣ်ဂ့ၤဒိၣ်မးလီၤ. အတၢ်သ့ၣ်တဖၣ်ဂ့ၤဒိၣ်မး, ပှၤလဲၤထီၣ်တမူဘၣ်, ပှၤတ့ၢ်ညါယမျီၢ်ကဲအဃိသတး မျီၢ်ကဲယၤလီၤ, မျီၢ်ယၤလီၤ. ဖိဒိၣ်ဧၢ, နၤမၢ်, နထီၣ်တ့ၢ်ခံချ့ဒိၣ်မးလီၤ. တၢ်အူမးထီၣ်တ့ၢ်ခံတချ့တဲဆိနၤဘၣ်, ယသးခုလီၤ. ယဟံးခီၣ်ဖံး ယစလံထီၣ်လၢဖဲအံၤ, ပဝဲခံန့ၣ် ပဘၣ်စလံခီၣ်ဖံးဖဲအံၤနီၤ, ပစလံထီၣ်ပလဲၤထီၣ်လီၤ. ယဖိသၣ်ခါန့ၣ် ယဒိၣ်တၢ်ဂ့ၤမနုၤညါ, ပှၤကိးယၤလၢခိၣ်ဆိၣ်ဖၠိ, ခဲအံၤ ယထီၣ်တ့ၢ်ခံယမျီၢ်ကဲအဃိသတးန့ၣ်ကွၢ်, ယမဲာ်တၢ်ဘၣ်ဒိဘၣ်ထံး ယဒိၣ်တၢ်တဂ့ၤလၢၤ, ယဒိၣ်တၢ်တဂ့ၤလၢၤဘၣ်. ယမျီၢ်ကဲ, တၢ်မျီၢ်ကဲတခါအံၤနီၤ တုၤလီၤလၢယတၢ်သၣ်စ့ၢ်ကီးတဟါမၢ်ဘၣ်, တုၤလီၤလၢယတၢ်သၣ်စ့ၢ်ကီးတဟါမၢ်ဘၣ်. ပိာ်ထွဲယခံ, အါတက့ၢ်ပထီၣ်ကၠိန့ၣ် ပဘၣ်လိၣ်ဘၣ်ပအိၣ်, ယတကိးန့ၣ် အါတက့ၢ်အိၣ်ပအိၣ်, ပအိၣ်ကလူးသ့ၣ်တဖၣ်, ဘၣ်တတီၤ ယလဲၤအိၣ်ကဲအီၤ, ယလဲၤအိၣ်ကဲအီၤဒီးယထံၣ်မနုၤလဲၣ်, အဝဲအကရၢန့ၣ် သူၣ်ဝဲဒၣ်အူသၣ်နီၤ အူပ့ၣ်မး, တမုၢ်ဖး အမုၢ်ဖးထိ အတၢ်ဂ့ၤဒိၣ်မးလီၤ, အမုၢ်ဖးထိအတၢ်ဂ့ၤဒိၣ်မး, အဝဲစ့ၢ်ကီးအဲၣ်ဒိးအီၣ်ယၤစ့ၢ်ကီးယအဲၣ်ဒိးအီၣ်, အဃိသတးဒီးအဝဲသ့ၣ်ညါယမျီၢ်ကဲ, ယမျီၢ်ကဲတဲယၤလၢ negative အကျိနီၤ, ဒ်တကိးဧၢ, တၢ်လၢအူသၣ်အမုၢ်မး တမ့ၢ်နထီၣ်သ့ဘၣ်, ယတဲအီၤ ယၤန့ၣ်ယအိၣ်ဒၣ်ယမံၤတဖျၢၣ်လီၤ, နသ့ကွၢ်ယမုၢ်ဂၤ ယဒဲသ့ကွၢ်ဒီပုၢ် ယကနၣ် ယကနၣ် ယထီၣ်သ့, ဒီးယထီၣ်အူသၣ်အမုၢ်မ့ၢ်သ့န့ၣ် နကဟ့ၣ်ယၤတၢ်မနုၤလဲၣ်, အဝဲတဲယၤ, ယကကိးနၤတငဲၢ်ဆ့ယီၢ်ဖး ယကဟ့ၣ်နၤလၢ ယပဒ့မုၢ်ဒဲး, ယကွၢ်ဖဲန့ၣ်အပဒ့မုၢ်ဂ့ၤတစဲးတစဲးဒီး, ယသူၣ်ခုသးခု, ဒီးယသူၣ်ခုသးခု, ပကအီၣ်ဘၣ်အူသၣ် ကကိးဒံးပှၤယီၢ်ဖး ပကဒိးန့ၢ်ဘၣ်ဒ်အပဒ့မုၢ်နီၤ, လဲၤထီၣ်လၢတၢ်သူၣ်ခုသးခုလီၤဒီး ယထီၣ်ယထီၣ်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  တုၤထါန့ၣ်ဝံၤ ယဒ့ၣ်လီၤန့ၣ်အူသၣ်တဖျၢၣ် ခံဖျၢၣ် သၢဖျၢၣ် လွံၢ်ဖျၢၣ် ယဲၢ်ဖျၢၣ်ဒီး အဝဲတဲယၤလီၤ ထံတကိးဘၣ်လံနီၤ, အူသၣ်တခါအံၤ ပအီၣ်ခံဂၤလၢအီၣ်လံ ဟဲက့ၤလီၤ, ဖဲန့ၣ်ဆၢကတီၢ်ခါ ယကွၢ်လီၤက့ၤတၢ်လၢတၢ်ဖီလာ်န့ၣ် ယနၢ်ဟူဒၣ်အကလုၢ်လီၤ ယတထံၣ်အီၤဧၢ, အူသၣ်လိၣ်မဲာ်အိၣ်ဖဲလဲၣ်ဧါ, အိၣ်တ့ၢ်ပံတံတံလီၤ, ဖဲန့ၣ်ဆၢကတီၢ်ခါ တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုး ဟဲနုာ်လီၤလၢယသးပူၤလီၤ. တၢ်လၢပှၤကညီန့ၣ် တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုး မ့ၢ်ဟဲနုာ်လီၤန့ၣ် ပစုကနိခီၣ်ကနိလီၤ, ပစုကနိခီၣ်ကနိလီၤ တဝံၤအပဟီၣ်ဒံး, ယဟီၣ်ဖးဒိၣ်လီၤလီၤ, ယဟီၣ်ဖးဒိၣ်လၢတခံအဖိကိၣ်, ယတကိးတဲယၤလီၤ, နဖးဒိၣ်ကီၢ်တံၢ် နဟီၣ်နမဲာ်တဆါ, ယမဲာ်တဆါဘၣ်, နမ့ၢ်ဟီၣ်န့ၣ်န့ၣ်ဒီး ယတကိးလၢနၤတငဲၢ်ဆ့ယီၢ်ဖးဘၣ်ဒီး ယတဟ့ၣ်နၤလၢယပဒ့မုၢ်ဘၣ်, ယတလိကီၢ်လၢၤဘၣ်, တၢ်သ့ၣ်တဖၣ်အံၤ, ခဲအံၤလီၤလီၤဆဲး, ယကတုၤဆူတၢ်ဖီလာ်ဂ့ၤဂ့ၤဘၣ်ဘၣ်အဂီၢ် မၤစၢၤယၤ, ယတဲအီၤ, ဖဲန့ၣ်အဝဲ မၤစၢၤယၤလီၤ, ပမ့ၢ်တဲန့ၣ် မၤစၢၤယၤလၢတၢ်ကတိၤဟ့ၣ်ဂံၢ်ဟ့ၣ်ဘါယၤ, တံၤသကိးဧၢ, နကဟဲက့ၤတုၤဆူတၢ်ဖီလာ်အဂီၢ်န့ၣ်, ကွၢ်သိးတၢ်ဆူတၢ်ဖီလာ်တဂ့ၤ, နမ့ၢ်ကွၢ်လီၤတၢ်နလီၤတံၢ်နကသံလီၤ တဲဝဲ, ကွၢ်သိးတၢ်ဆူတၢ်ဖီခိၣ် တဲယၤဒီး ကွၢ်သိးတၢ်ဆူမူခိၣ် တဲဝဲယၤဘၣ်, ဝံၤဒီးဟဲက့ၤလီၤကယီကယီဘၣ်န့ၣ်တက့ၢ်, ယဒိကနၣ်အကလုၢ်နီၤ, ယကွၢ်သိးတၢ်ဆူမူခိၣ်အဃိသတး ယဟဲက့ၤလီၤဖျူဒီး တုၤလီၤလၢအဖီလာ်ဂ့ၤဂ့ၤဘၣ်ဘၣ်နီၤ, ယပူၤဖျဲးကွံာ်ဒီး တၢ်ဘၣ်ယိၣ်ဘၣ်ဘီဘၣ်ဆၣ်သနာ်က့ ယစုယခီၣ်ဒီး စလံလၢနီၤ, စလံလၢ ယဘၣ်လဲၤပျးယတၢ်လၢတၢ်ဆါဟံၣ် ပမ့ၢ်တဲန့ၣ် ယဟဲက့ၤဆှီလီၤဒ်ဒီးအဃိသတးဒီး ယဘၣ်လဲၤပျးလၢတၢ်ဆါဟံၣ်, တၢ်ဒီးပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး ပထံၣ်ဘၣ်ဝဲဒၣ် ပှၤလၢအကွၢ်ထီၣ်တၢ်ဆူကစၢ်ယွၤအအိၣ်ဒီးပှၤမၤ ကစၢ်ယွၤမၤစၢၤအီၤ, ပှၤအိၣ်ဝဲဒၣ်အါဒံအါဂၤလီၤ. ဘၣ်ဆၣ်သနာ်က့ ပမ့ၢ်ကွၢ်က့ၤ တၤနံၤအ့လးအတၢ်အိၣ်မူန့ၣ် ဂ့ၤဒိၣ်နီၢ်မးန့ၣ်လီၤ. အဝဲန့ၣ် မ့ၢ်ပှၤတဂၤလၢ ထီဘိထီဘိကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. မ့ၢ်လၢအကွၢ်ထီၣ်တၢ်ဆူကစၢ်ယွၤအအိၣ်အဃိသတးဒီး ဖဲအသူၣ်တၢ်လီၢ်တပူၤလၢ်လၢ်တပူၤလၢ်လၢ်န့ၣ် ကစၢ်ယွၤဆိၣ်ဂ့ၤအီၤနီၤ, ကဲထီၣ်ဘၣ်ပှၤခိၣ်ပှၤနၢ်လီၤ. တုၤဒၣ်လဲာ်အသကိးသ့ၣ်တဖၣ် ကွၢ်ဘၣ်အီၤတဂ့ၤဘၣ် ကူၣ်အၢကူၣ်သီအီၤလၢအဝဲကသံအဂီၢ် တ့ၢ်န့ၢ်အီၤလၢခ့ယုၢ်အကပိာ်လီၤ. ဘၣ်ဆၣ်သနာ်က့ အဝဲကွၢ်ထီၣ်တၢ်ဆူကစၢ်ယွၤအဃိသတးဒီး ခ့ယုၢ်န့ၣ် တအီၣ်အီၤဘၣ်, ခ့ယုၢ်န့ၣ်တအီၣ်အီၤဘၣ်, ပူၤဖျဲးဒီးတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. အဃိသတးဒီးထါစံးထီၣ်ပတြၢၤ ယူၢ် 123 အဆၢဖိ 30 ဘၣ်ပှၤ, ယကကျ့ထီၣ်ယမဲာ်ဆူကစၢၢ်ကလိၤ, ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲဒၣ်လၢယွၤလၢအသ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. တၢ်ကတိၤလၢခံ ပဝဲလၢမုၢ်မဆါတနံၤအံၤ ပမ့ၢ်ကွၢ်က့ၤ ပခိၣ်ပဃၢၤဝါဝါန့ၣ် ပနၢ်ဟူလၢပနၢ် ပထံၣ်လၢ line ပူၤ ပထံၣ်လၢပမဲာ်ချံ ပနီၢ်ကစၢ်ဒၣ်ယဲ ပဘၣ်ကွၢ်ဆၢၣ်မဲာ်တၢ်အဃိသတးဒီး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဟဲအိၣ်ထီၣ်ဝဲဒၣ်လၢပသးပူၤ ဂၤမံၤဂၤမံၤစ့ၢ်ကီးန့ၣ်လီၤ. အဃိသတးဒီးပလိၣ်ဘၣ်မနုၤလဲၣ်. ပလိၣ်ဘၣ်တၢ်သူၣ်ဒူသးဒူ ပလိၣ်ဘၣ်တၢ်သူၣ်ဂၢၢ်သးကျၢၤ အမ့ၢ်အသီလၢပတၢ်အိၣ်မူပူၤန့ၣ်လီၤ. တၢ်အံၤသ့ၣ်တဖၣ်အံၤ ပကဒိးန့ၢ်ဘၣ်အဂီၢ် လၢပတၢ်အိၣ်မူပူၤ တၢ်သၢတမံၤ လၢပကဘၣ်မၤအီၤန့ၣ် တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ်န့ၣ် ပာ်ထီၣ်လၢယွၤအလိၤန့ၣ်တက့ၢ်. ခံမံၤတမံၤန့ၣ် တၢ်ဘၣ်ယိၣ်ဘၣ်ဘီလၢအိၣ်ဒီးပှၤခဲလၢာ် လဲၤခီဖျိအီၤလၢတၢ်ထုကဖၣ်န့ၣ်တက့ၢ်. သၢမံၤတမံၤန့ၣ် လၢတၢ်ဘၣ်ယိၣ်အပူၤန့ၣ် ကွၢ်ထီၣ်တၢ်ဆူယွၤအအိၣ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်က့ၤယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးမိၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါစီၤကၠဲးစ့မီၣ်န့ၣ်လီၤ. အနန္တတန်ခိုးနှင့် ပြည့်စုံတော်မူသော မေတ္တာတော်ရှင်အဖဘုရား၊ သားသမီးတို့ကို လောကထဲ၌ အသက်ရှင်ခွင့်ပေးသည့်အပြင် ကောင်းကြီးများစွာ ချပေးထားပါ၏။ ဤယနေ့ ပြန်လည်ယူဆောင်လာသော အလှူငွေသည် နည်းပါးလှသော်လည်း သန့်ရှင်းစေလျက် နိုင်ငံတော်ကျယ်ပြန့်ဖို့ရန်အတွက် တထောင့်တစ်နေရာတွင် အသုံးပြုတော်မူပါ။ အဖ ပေးလှူကြသော သားသမီးတစ်ယောက်စီတိုင်း လိုအပ်လျက်ရှိသော ကောင်းကြီးမင်္ဂလာများကို ကြွယ်ဝစွာ သွန်းလောင်းချပေးသနားတော်မူပါ။ ဤအလှူသာမကဘဲ မိမိတို့၏ခွန်အား အချိန်နာရီအားဖြင့်လည်း ပါဝင်အစီခံနိုင်ရန် မစတော်မူပါ။ သခင်ယေရှုနာမတော်မြတ်၌ ဆုတောင်းပါ၏။ အာမင်။ တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢမုၢ်နံၤဒီး စံးဘျုးဘၣ်စ့ၢ်ကီးပှၤလၢအဒ့တၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. တဟါညါအံၤ ပစံးဘျုးကစၢ်ယွၤဒိၣ်မး လၢကစၢ်အိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်သရၣ် သရၣ်သဲနီၣ်ထွန်း လၢအဝဲဒၣ်ဟဲဒီးအိၣ်သကိး ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးတဟါညါအံၤ ယနာ်သပှၢ်ကတၢၢ်လၢသးစၢ်သ့ၣ်တဖၣ် ကသးခု, ဒီးပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး ပကသးခု လၢပနၢ်ဟူဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, လၢကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ် ခီဖျိလၢပသရၣ်အဃိလီၤ. ဒ်န့ၣ်အသိး ပစံးဘျုးဆိဘၣ်စ့ၢ်ကီး ပဝဲၢ်မုၣ်သရၣ်မုၣ် လၢအမ့ၢ်ဝဲဒၣ်ပသရၣ်မုၣ်နွဲၣ်စ့ၣ်လ့ အဝဲဒၣ်လၢပထီၣ်ကၠိအခါဒုး ပချုးန့ၢ်ဘၣ်အီၤဒံး အတီၢ်ဒုးဒိၣ်န့ၢ်ပှၤ, ဒီးအခဲအံၤမ့ၢ်ဝဲဒၣ်ပတီအူ ကဲခုၣ်ကဲဘါ ကီၢ်ကဲခုၣ်ကဲဘါ အလံာ်စီဆှံကၠိခိၣ်တဂၤစ့ၢ်ကီးန့ၣ်လီၤ. ဒီးပစံးဘျုးဘၣ်တဟါညါအံၤ ပှၤလၢအတီခိၣ်ရိၣ်မဲန့ၢ်ပှၤလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤခီဖျိလၢတၢ်စံးထီၣ်ပတြၢၤ ပပုၢ်ဒ့မုၣ် အဲၣ်အူစ့ဒီးဒီပုၢ်ဝဲၢ် ဒီးအတံၤသကိးသ့ၣ်တဖၣ်, ဒီးပစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ် ခိၣ်ပနၢ် သူၣ်ဘီၣ်သးစၢ် ဒီးယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်လၢဆၢကတီၢ်နၣ်ရံၣ်ခဲအံၤအဃိလီၤ. တၢ်ဘိးဘၣ်သ့ၣ်ညါတမံၤအံၤန့ၣ် နွံလၢအကဟဲဒုန့ၣ်မ့ၢ်ဝဲဒၣ် တၢ်ခိၣ်ခါတၢ်မၤလိတၢ်ပျၢ်ကၠိလီၤ. အဃိဒီး ဟါခီ ကျဲးစၢးကရၢအတၢ်ဘူၣ်တၢ်ဘါဒ်သိးအံၤန့ၣ် ကအိၣ်ဝဲဒၣ်လၢ သရၣ်သရၣ်မုၣ်သ့ၣ်တဖၣ် ဒီးသူၣ်ဘီၣ်သးစၢ် ဒီးကၠိဖိမုၣ်ခွါသ့ၣ်တဖၣ်အစုပူၤ လၢပသရၣ်သရၣ်မုၣ်သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲဒီးသုးကျဲၤဝဲဒၣ်စ့ၢ်ကီးန့ၣ်လီၤ. ဒီးန့ၣ်န့ၣ်အသိးလီၤ. အိၣ်ဝံၤဟးထီၣ် ဒီးတုၤလၢမုၢ်လွံၢ်နံၤ ဟါခီ 6 နၣ်ရံၣ်တုၤလၢ 7 နၣ်ရံၣ်န့ၣ် ဒ်တၢ်ခိၣ်ခါတၢ်မၤလိ ပစးထီၣ်တနွံဝံၤဒီးအခဲအံၤ ကမ့ၢ်ဝဲဒၣ်ခံနွံတနွံ လၢသူၣ်ဘီၣ်သးစၢ်သ့ၣ်တဖၣ် ဟဲဒီးမၤလိကစၢ်အကလုၢ်ကထါတၢ်မ့ၢ်တၢ်တီ လၢပတၢ်ခိၣ်ခါတၢ်မၤလိသရၣ်သရၣ်မုၣ်သ့ၣ်တဖၣ်တီခိၣ်ရိၣ်မဲ ဒီးပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်ဟဲအါမးအဃိဒီး ပစံးဘျုးဘၣ်သူၣ်ဘီၣ်သးစၢ်ကိးဂၤဒဲး လၢသုဟဲဒီးမၤလၤကပီၤကစၢ်ယွၤ ဟဲဒီးမၤလိကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. မုၢ်ယဲၢ်နံၤဟါခီ, မုၢ်ဃုနံၤဟါခီ, 6 နၣ်ရံၣ် ဒီးတုၤလၢ 7 နၣ်ရံၣ် ပသုးကျဲၤကၠီ တၢ်သူၣ်ဝံၣ်သးဆၢသ့ၣ်တဖၣ် လၢပကစံးထီၣ်ပတြၢၤကစၢ်ယွၤအဂီၢ်လီၤ. အဃိဒီး ကွဲမုာ်ဘၣ်သူၣ်ဘီၣ်သးစၢ်ကိးဂၤဒဲး လၢအဟဲတ့ၢ်လံသ့ၣ်တဖၣ်မ့ၢ်ဂ့ၤ, လၢတဟဲဒံးသ့ၣ်တဖၣ် ပကဟဲ ဒီးသုးကျဲၤကၠီသကိးတၢ်သူၣ်ဝံၣ်သးဆၢ မ့ၢ်တၢ်ဘိးဘၣ်သ့ၣ်ညါ ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးအခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢသူၣ်ဘီၣ်သးစၢ်သ့ၣ်တဖၣ်အစုပူၤ လၢအဝဲသ့ၣ်ကသးဝံၣ်ဝဲဒၣ် မီထိအတၢ်သးဝံၣ်, တၢ်သးဝံၣ်အခိၣ်တီလၢမ့ၢ်ဝဲဒၣ် ဒိၣ်ထီၣ်လၢနီၢ်ခိနီၢ်သး, မ့ၢ်ဝံၤန့ၣ်ဒီး ပကပိာ်ထွဲထီၣ်အခံလၢ တၢ်ရဲၣ်တၢ်ကျဲၤ အသီတခါလၢအမ့ၢ်ဝဲဒၣ် ဟဲဒီးဟံးန့ၢ်ကစၢ်အကလုၢ်ကထါ က့ၤစိာ်တၢ်ဆိၣ်ဂ့ၤဆိၣ်ဝါ ပသရၣ်ဒိၣ်ကတီခိၣ်ရိၣ်မဲ ဒီးခဲကၢၤလၢတၢ်ထုကဖၣ်ဆိၣ်ဂ့ၤဆိၣ်ဝါက့ၤသူၣ်ဘီၣ်သးစၢ်ဒုန့ၣ် ပဝဲၢ်မုၣ်သရၣ်မုၣ်နွဲၣ်စ့ၣ်လ့ အဝဲဒၣ်ကဘါထုကဖၣ်က့ၤတၢ် မ့ၢ်ဝံၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. အခဲအံၤ ဟ့ၣ်လီၤက့ၤတၢ်ဆၢကတီၢ်လၢသူၣ်ဘီၣ်သးစၢ်သ့ၣ်တဖၣ်အစုပူၤ လၢကဟဲထီၣ် ဒီးသးဝံၣ် မီထိအတၢ်သးဝံၣ်န့ၣ်လီၤ. တၢ်ဘျုး ဘျုးကစၢ်ယွၤဒိၣ်မး ပချုးန့ၢ်ကဒီး နွံကဒီးအသီတနွံလၢပကမၤလၤကပီၤကစၢ်ယွၤလီၤဆီဒၣ်တၢ်လီၤ လၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဒီးဒ်ပအိၣ်ဒီးတၢ်တိာ်အီၤန့ၣ်မ့ၢ်ဒၣ် သူၣ်စၢ်သးဘီၣ်သ့ၣ်တဖၣ် သုတမ့ၢ်ဟဲခီလီ ဒီးက့ၤခီလီတဂ့ၤအဂီၢ်န့ၣ်လီၤ. အဂ့ၢ်ဒ်လဲၣ် တနံၤအံၤကစၢ်ကလုၢ်ကထါ လၢအဝဲသ့ၣ်နၢ်ဟူဝဲသ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်လၢအတိၢ်န့ၢ် ဒီးမူထွဲအဂီၢ်အဃိန့ၣ် ပအိၣ်ဒီးတၢ်ရဲၣ်တၢ်ကျဲၤလီၤလီၤဆီဆီအံၤစ့ၢ်ကီးန့ၣ်လီၤ. ဒီးတဟါညါအံၤ ပကွဲမုာ်စ့ၢ်ကီးသူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ် ပှၤလၢတဟါညါအံၤ နၢ်ဟူဝဲဒၣ် သရၣ်တၢ်ဟ့ၣ်ခီဟ့ၣ်နီၤ, ဒီးပှၤလၢအနာ်လီၤသးလၢက့ၤစံးဆၢက့ၤဝဲဒၣ်တကမၣ်ဘၣ်, စံးဆၢက့ၤဝဲဒၣ်န့ၢ်, ဒီးက့ၤစံးဆၢဘၣ်သ့ၣ်တဖၣ် မ့ၢ်ဒၣ်တၢ်ခွဲးတၢ်ယာ်လၢသုကဟဲဟံးန့ၢ်ဒၣ်တၢ်ဆိၣ်ဂ့ၤအဂီၢ်န့ၣ်လီၤ. ကဲဟဲလီၤ, ဟုတ်ပြီ, တဂၤလၢ် အပိာ်ခွါသ့ၣ်တဖၣ် ဟဲလီၤသရၣ်, ဟဲလီၤမၤအုၣ်တဂၤဒံးလၢ်, ပထံၣ်မၤတိယကွၢ်နၤတဖျါဝဲ, ယဟံးဆဲးလီၤသုလီၤလၢ camera သးခုဒိၣ်မး, ဒီးပစံးဘျုးကစၢ်ယွၤဒိၣ်မး, အိၣ်ဒီးတၢ်ရဲၣ်တၢ်ကျဲၤတခါအံၤန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ လၢပဝဲသူၣ်စၢ်သးဘီၣ် မုၢ်တနံၤ အဝဲသ့ၣ်တဖၣ်ကအိၣ်ဒီး notebook လၢတၢ်ကစံၣ်တဲၤတဲလီၤတယုၢ်ဘၣ်တယုၢ်, ဒီးတကးဒံးဘၣ် တၢ်လၢအဝဲသ့ၣ်မၤန့ၢ်ဝဲန့ၣ် ကမ့ၢ်ပှၤလၢက့ၤကတဲစ့ၢ်ကီးဝဲဒၣ်အဂီၢ်န့ၣ်လီၤ. အဃိန့ၣ် ပကဟ့ၣ်ဆူဝဲဒၣ် ပဖံးဒ့မုၣ် လၢအဟဲလီၤဝဲဒၣ်ဆူ လၢတနံၤညါအံၤ ဘၣ်ဃးဒီး ပသရၣ်လၢဟ့ၣ်ခီဟ့ၣ်နီၤတၢ် အမံၤန့ၣ်ဒ်လဲၣ်. သရၣ်သဲးနီၣ်ထိ. သရၣ်သဲးနီၣ်ထိန့ၣ် တနံၤအံၤလံာ်စီဆှံ လၢသရၣ်ဃုထၢဝဲဒၣ် မ့ၢ်နတိၢ်ဘၣ်. မ့ၢ် ဝံယၡါယၤအဆၢဒိၣ် 41 အဆၢဖိ 10. အတဲဝဲဒ်လဲၣ်. ယရူးတဘၣ်. ရူးတဘၣ်နီၤ. ဒ်လဲၣ်ဒ်လဲၣ် အခိၣ်ဒုး ပဝဲသ့ၣ်တဖၣ် နမ့ၢ်တိၢ်နီၣ်ဒီးဘၣ်ကဲ တၢ်နီၤဖးလၢပသရၣ် အဝဲဒၣ်ဟ့ၣ်ခီဟ့ၣ်နီၤဝဲဒၣ်အကျါန့ၣ် တဲဒၣ်တၢ်လၢနတိၢ်နီၣ်တဘီန့ၣ်တက့ၢ်. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဘၣ်ယိၣ်တၢ်တဂ့ၤ, တၢ်နီၤဖးတၢတဘီန့ၣ်မ့ၢ်ဝဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘှီလၢအအိၣ်န့ၣ် ပာ်ထီၣ်လၢအဝဲဒၣ်အလိၤ. လံာ်စီဆှံန့ၣ်, လံာ်စီဆှံန့ၣ်, အန့ၣ်န့ၣ် 1 ပ့းတရူး, 1 ပ့းတရူးအဆၢဒိၣ် 5 အဆၢဖိ 7. မ့ၢ် ကဲ ဒ်လဲၣ်ဒ်လဲၣ် မ့မ့ၢ်န့ၣ်ထံၣ်န့ၣ်ဆိ နံၣ်စး လၢပဝဲသ့ၣ်တဖၣ်ပက့ၤတဲအီၤသ့လံ ကဲ ပဒဲစံးဘၣ်ပဒ့မုၣ် ကဲဝဲဒၣ်လၢ ပဒုးကွၢ် victory အလဲၣ်န့ၣ်လီၤ. တဟါညါအံၤန့ၣ် သရၣ်သဲးနၢ်အဝဲဒၣ် လၢတၢ်ဟ့ၣ်ခီဟ့ၣ်နီၤအကျါ တၢ်ဂ့ၢ်လၢအိၣ်လီၤတဲာ်တ့ၢ် လၢနအဲၣ်ဒိးမၤပှဲၤက့ၤအိၣ်ဧါ. မၤလၢ မၤလၢ မၤတသီၣ်ကွၢ်, မၤတသီၣ်ဒ်တဖျၢၣ် မၤတသီၣ်ဒံးကွၢ်, မ့ၢ်တသီၣ်မၤလံကွၢ်. တၢ်ဂ့ၢ်ခံဘီတဘီန့ၣ် ဘၣ်ယိၣ် ကယဲၢ်သုတၢ်ဘၣ်ယိၣ်ဘၣ်ဘှီခဲလၢာ်န့ၣ် လဲၤခီဖျိလၢတၢ်ထုကဖၣ်တက့ၢ်. ဝဲန့ၣ်တၢ်ဂ့ၢ်သၢဘီတဘီန့ၣ် ကယဲၢ်သုဘၣ်ယိၣ်ဘၣ်ဘှီတၢ်န့ၣ် ကစၢ်ယွၤ ကဲ ပှၤလၢနတိၢ်န့ၢ် ဘၣ်မနုၤအရေးကြီးလၢနတိၢ်ကန့ၢ်လီၤ. ကယဲၢ် သုဘၣ်ယိၣ်ဘၣ်ဘှီတၢ် ဘၣ်တဘီန့ၣ်ဘၣ်လံ နတဲဘၣ်နမၤန့ၢ်တၢ်မနုၤလဲၣ်, သုဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် လဲၤခီဖျိလၢတၢ်ထုကဖၣ်တက့ၢ်. တၢ်ထုကဖၣ်တက့ၢ်. လံာ်စီဆှံဆၢလၢနတိၢ်န့ၢ်ဧါ. လံာ်စီဆှံအဆၢ တၢ်အဒိတဲာ်လၢနတိၢ်န့ၢ်တခါ လီၤတဲာ်လၢဃီခံဒိၣ်ဘၣ်ဒိၣ်, မ့တမ့ၢ်အီၣ်ပှၤကိၢ်လၢအီၣ်လၢအီၣ်ဝံၤမး, နတိၢ်တၢ်ဂၤမနုၤ နတိၢ်တၢ်မနုၤန့ၣ်တခါခါန့ၣ်, န့ၣ် ထါသးဝံၣ် ထါသးဝံၣ်အခိၣ်တီ, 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 ထါသးဝံၣ်အခိၣ်တီ 408, ယ့ၣ်ၡူးမ့ၢ် လၢကြၢး လၢကြၢး. ပစံးဘျုးကစၢ်ယွၤဒိၣ်မးလီၤ. ယဆိကမိၣ်ပဖိသးစၢ်သ့ၣ်တဖၣ် ဂုာ်ကျဲးစၢးဝဲဒၣ် မၤန့ၢ်ဝဲဒၣ်ထဲအံၤန့ၣ် မ့ၢ်က့ၤလၢတၢ်ဘူၣ်တၢ်ဘါတဘျီအံၤဒီးအစုတအိၣ်ဘၣ်. ကဲ ယအဲၣ်ဒိးကွဲမုာ်စ့ၢ်ကီးသူၣ်စၢ်သးဘီၣ်လၢ special လၢတနွံညါအံၤ လီၤဆီဒၣ်တၢ် တနံၤအံၤပှၤလၢအိၣ်ကတဲာ်ကတီၤသးလီၤတံၢ်လီၤဆဲး, ပဘၣ်မၤလၢ composer တနံၤအံၤတၢ်သးဝံၣ်လၢသးဝံၣ်န့ၣ် အဝဲကွဲးန့ၢ်ဝဲ composer တဂၤ ကွဲးတၢ်သးဝံၣ် modulation အါကညီၤ, အဃိန့ၣ် ဟဲလီၤဟဲလီၤ ပကသံကွၢ်အဝဲတစဲး တနွံမုၢ်ကဟါခါတၢ်သးဝံၣ်သးစၢ် တၢ်သးဝံၣ်န့ၣ် အဝဲဒၣ်ကွဲးဝဲ မၤတဂ့ၤပှၤတဖုတဂီၢ်ပှၤ စုမဲာ်ဖးထီ ခီၣ်မဲာ်ဖးထီဖှဲး, ကဲ ယအဲၣ်ဒိးသံကွၢ်န့ၣ်ဒံးကွၢ်ပဖိမုၣ်သရၣ်မုၣ်, တနံၤညါအံၤလီၤကမၢကမၣ်တခါ, ဟါခီတၢ်စံၣ်တဲၤတဲလီၤန့ၣ် မုၢ်ကတဲဝဲဒၣ်ဒ်လဲၣ်, ဘၣ်ယိၣ်တၢ်တဂ့ၤ, ဘၣ်ယိၣ် မဆါခီတၢ်စံၣ်တဲၤတဲလီၤလၢပသရၣ်ဟ့ၣ်သါဟ့ၣ်ခီဟ့ၣ်နီၤ, မဆါခီန့ၣ် သးဟးဂီၤတဂ့ၤ, အ့လိာ် တနံၤညါအံၤအိၣ်ဒၣ်ထဲတၢ်မလဲၣ်, တၢ်စံၣ်တဲၤတဲလီၤသ့ၣ်တဖၣ်န့ၣ် တၢ်ထဲ encouragement လီၤ, တခါန့ၣ် never give up, တခါန့ၣ် don't worry, အဃိန့ၣ်ကဲ ဒဲစံးဘၣ်ပသး ကဲ အိၣ်ဒံးတဂၤဒံးဘၣ် ယဲမၤဃာ်ဆူၣ်တဘျုးဖျၢၣ်, ဃာ်ဆူၣ်ပာ်တဘျုးဖျၢၣ်, ကွၢ်ကွၢ်ဒံးခီကကွၢ်ဆိတဘျီ, အိၣ်တဘျုးဖျၢၣ်, ကဲ လီၤမၢ်သီတဂၤန့ၣ်, ဟဲသီတဂၤ, အိၣ်လွံၢ်ဖျၢၣ်စဲဃဲး ကဲ မတၤ birthday တနံၤအံၤ ဝဲနံၤအိၣ်ဖျဲၣ်စဲက့ၤတဂၤဂၤ, ကဲတၢ်ခွဲးတၢ်ယာ် ဝါမ့ၢ်ဖီဟဲဘါယွၤ, တဟဲဘၣ်, မတၤဂၤဟဲဒ်လဲၣ် ပှၤလၢပကျါဖဲနံၤအိၣ်ဖျဲၣ်စဲက့ၤပာ်တဂၤဂၤ, တၢ်ဘၣ်ကဲ, ပကကွဲမုာ်ဝဲဒၣ် ပဖိလၢအဆၢထၢၣ်လၢလီၢ်ခံကတၢၢ်တဒါန့ၣ် မတၤအိၣ်လဲၣ်. ယဲယၤန့ၣ် တၢ်ဆါအိၣ်တခါ ပှၤလၢအိၣ်လၢလီၢ်ခံကွၢ်တလိၤနီတဂၤ, အန့ၣ်တခါအံၤတၢ်ဆါ, အဃိယမ့ၢ်သံကွၢ်သုန့ၣ် ဟဲအိၣ်စးလၢမဲာ်ညါန့ၣ် မတၤအိၣ်လၢလီၢ်ခံကတၢၢ်တဒါလဲၣ်. ဘျုးဒိၣ်စိဧါ, ဘျုးဒိၣ်စိ ကဲဘျုးဒိၣ်စိဟဲလီၤ. အလၢအိၣ်လၢလီၢ်ခံန့ၣ် သရၣ်လၢကွၢ်တလိၤဘၣ် အဃိသတးန့ၣ်ဟဲ, ကဲ, ဘျုးစိဟဲ, ကဲဘျုးဖိခွါဟဲလီၤ. သုဝဲသုကဘၣ်မ့ၢ်ခါဆူညါခိၣ်နၢ်သ့ၣ်တဖၣ် မၤဘျဲၣ်နတသီၣ်ဘၣ်, တသီၣ် မၤလံဘျဲၣ်, ခါမၤဘၣ်က့ၤကွၢ်ရှဲကွၢ်လဲၤမၤဘၣ်န့ၣ်. ပသးသုကွၢ်နၤယိယိဖိလီၤ. သရၣ်မုၣ်လၢကဘါထုကဖၣ်အမံၤဒ်လဲၣ်တၢ်ညါ, သရၣ်သးတဲတဘျီဝံၤ တဘျီတဘျီတဘျီ, ဟါ, အဲန့ၣ်သရၣ်မုၣ်မၤဝဲသ့ၣ်ညါန့ၣ် အမံၤဒ်လဲၣ်, တဂံၢ်ဝးစဲလဲပာ် တၢ်ဘ့ၣ်နီၣ် ယကစၢ်ဒီးနၤဘျဲၣ် နိဝဲ, အဟဲလၢပလဲၣ်, အဟဲလၢကီၢ်မတၤလဲၣ်, ကီၢ်အမဲရကၤ, ပျ့ၤဂၤ, သရၣ်မုၣ်တဘၣ်စီၤဒီးနဟံၣ်ဒီးဃီဒီး တဘၣ်ပျါနလီၢ်ဘၣ်လံ, ဟဲလၢတၢ်မနုၤလံာ်စီဆှံကၠိလဲၣ် ယဂၤဒ်တမ့ၢ်ဘၣ်, နံစၢ်ဒ်နံစၢ်မ့ၢ် နမ့ၢ်တၢ်ယီၤဒ်လိၤမ့ၢ်န့ၣ်, အကဲဘါလံာ်စီဆှံကၠိ ကဲဘါဒီးပျ့ၤဂၤလၢလီၤသးတစဲး, အမံၤအီၤဒ်လဲၣ်သရၣ်မုၣ်, မ့ၢ်သရၣ်တဲနတပာ်တၢ်နီၤ, သရၣ်မုၣ်နွဲၣ် ကဲ, နမၤသီတခါ, လၢမုၢ်ကသရၣ်သဲးနၤ အဝဲဒၣ်ဟ့ၣ်ခီဟ့ၣ်နီၤတၢ်ကျါန့ၣ် တၢ်လၢအိၣ်တ့ၢ်လၢနပူၤတခါခါ, လၢနသးပ့ၤနီၣ်, တဲလၢမးပူၤ, အီၣ်ပှၤညီကိၣ်, အီၣ်ပှၤကိၣ်, သဲးနၤဆိမၤသးဒ်န့ၣ်လီၤ, တၢ်က့ၤတဲအသရၣ်သဲးနၤဆိအီၣ်ပှၤကိၣ်, နာ်က့, လၢက့လၢပှၤသ့ၣ်ညါတလီၤဘၣ်မလဲၣ်အကစၢ်, ပှၤညီကိၣ်, ပှၤညီကိၣ်လီၤဘၣ်မလဲၣ် အိၣ်တ့ၢ်တဝး, အိၣ်တ့ၢ်တဝး, အကိၣ်တဘှီန့ၣ်မတၤအတၢ်လဲၣ်ဟီ, အသကိးတၢ်, အသကိးမတၤဟ့ၣ်အီၤလဲၣ်, library သရၣ်, library သရၣ်ဟ့ၣ်အီၤတမ့ၢ်ဘၣ် ယတၢ်တဲနၤတၢ်တတုၤနီတဘျီလၢၤ, အသကိးတဂၤန့ၣ်တဲဝဲဒၣ်မတၤဆှၢန့ၢ်အီၤလဲၣ် library သရၣ်ဆှၢန့ၢ်အီၤ, library သရၣ်ဆှၢန့ၢ်အီၤတမ့ၢ်ဘၣ် နၤတဂၤ ယနၢ်ဟူတဲဝဲဒၣ်တၢ်အဲၣ်တီဆှၢန့ၢ်အီၤဆိ, မ့ၢ်ဧါ, တမ့ၢ်ဧါဒီးနီၤ, တၢ်ဘျုးဒိၣ်မး ကဲပဒဲစ့ၢ်က့ၤဘၣ်ပသးစၢ်, ပသးခုဒိၣ်မးလီၤ. ဂ့ၤဒ်လဲၣ် အဝဲသ့ၣ်တဖၣ်ပဒုးထီၣ်လၢတၢ်မဲာ်ညါ ဒ်သိးပသုတမ့ၢ်ပှၤလၢအသုးဝဲဒၣ်တၢ်မဲာ်ညါ ဒီးကမ့ၢ်ပှၤသ့ၣ်တဖၣ်လၢကနာ်တၢ်ဂ့ၤဂ့ၤကလဲာ် ဒီးမ့ၢ်ပှၤသ့ၣ်တဖၣ်လၢတိၢ်နီၣ်ဖံးဃာ်ဒၣ် အဝဲသ့ၣ်ကဟံးထံၣ်ပာ်သူၣ်ပာ်သး မ့ၢ်စံးတၢ်တဲလၢမၤနီၣ်ဃာ်ဒၣ်အဃိသးခုဒိၣ်မး ဒီးကမ့ၢ်စ့ၢ်ကီးဒၣ် တၢ်အချံအသၣ်တခါလၢမုၢ်တနံၤအဝဲသ့ၣ်ကကဲထီၣ်ခိၣ်နၢ်န့ၣ်လီၤ. တမ့ၢ်လၢပဝဲသ့ၣ်တဖၣ်ပမၤကီမၤခဲစ့ၢ်ကီးဘၣ်. အဃိသတးန့ၣ် တဟါညါပဃ့ကညးသရၣ်သဲးနၢ် အနီၢ်ကစၢ်ဒၣ်ဝဲကဟဲဟ့ၣ်ဝဲဒၣ်ပဖိလွံၢ်ဂၤလၢအဝဲစံးဆၢက့ၤတၢ် ဒီးတဟါညါအံၤလၢအဝဲသ့ၣ်မၤလၤကပီၤကစၢ်ယွၤ လၢအဝဲသ့ၣ်တၢ်လၢအနၢ်ဟူဝဲန့ၣ်က့ၤစံးဆၢဒၣ်အဂ့ၤကတၢၢ်အဃိန့ၣ် ပဃ့ကညးလၢသရၣ်ကဟဲဟ့ၣ်က့ၤအီၤ တၢ်ဟ့ၣ်ဖိတဆံးတက့ၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဖဲသရၣ်ဟ့ၣ်လီၤခါဒီးပဝဲသ့ၣ်တဖၣ်ပူၤဒဲးစုဟ့ၣ်ဂံၢ်ဘါက့ၤအဝဲသ့ၣ်န့ၣ်လီ ဃ့ဘါထုကဖၣ်. တၢ်မုၢ်လၢ်ခဲလၢာ်အခီၣ်ထံး, တၢ်ဆိၣ်ဂ့ၤခဲလၢာ်အကစၢ်, ပပၢ်ယွၤလၢအမူဝဲလၢပဘါအီၤတဂၤဧၢ, လၢပနၢ်ဟူဘၣ် ဒီးလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ပသးဝံၣ်တၢ်သးဝံၣ်သ့ၣ်တဖၣ်, ကစၢ်အကလုၢ်ကထါလၢပနၢ်ဟူဒီးပတိၢ်န့ၢ်အီၤသ့ၣ်တဖၣ်, တၢ်ခဲလၢာ်န့ၣ် ပဟ့ၣ်က့ၤဆူကစၢ်ယွၤအိၣ်လၢတၢ်ယူးယီၣ်ယွၤအဃိန့ၣ်လီၤ. ပၢ်သးဘိယွၤအိၣ်လၢမူခိၣ်ဧၢ, မုၢ်တဟါညါအံၤ တၢ်ဘူၣ်ထီၣ်ဘါထီၣ်ယွၤ, ပနာ်လၢကကဲထီၣ်တၢ်သူၣ်မံသးမံလၢကစၢ်အဂီၢ်လီၤ. တၢ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီအဃိန့ၣ်ဒီး, ပနၢ်ဟူက့ၤတၢ်အဆၢတနီၤလၢဖိလံၤသ့ၣ်တဖၣ် အိၣ်ဒီးတၢ်ပာ်သူၣ်ပာ်သးကစၢ်ယွၤအကလုၢ်ကထါ, တၢ်တိၢ်နီၣ်ဖံးဃာ်ကစၢ်ယွၤအကလုၢ်ကထါ, ပစံးဘျုးက့ၤကစၢ်လီၤ. တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤဘၣ်တမံၤဖီခိၣ် ယွၤဆိၣ်ဂ့ၤအဃိဒီးတၢ်ဘျုးလီၤ. မုၢ်တဟါညါအံၤဒ်မ့ၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်ဟံးန့ၢ်တၢ်ဆၢကတီၢ်အါကတၢၢ်အဃိန့ၣ်ဒီး, ပဘါထုကဖၣ် ပဆၢဂ့ၤဆၢဝါက့ၤ သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢတၢ်အိၣ်ဖှိၣ်အပူၤ, အိၣ်လၢဟီၣ်ခိၣ်ဒီတဘ့ၣ်ညါ ရၤလီၤအသး လၢတၢ်ဖံးတၢ်မၤအပူၤ, လၢတၢ်မၤလိမၤဒိးအဃိ, လၢတၢ်သူၣ်လီၤသူၣ်ကျဲအဃိ ကိးဒံနီၢ်ဂၤဒဲးန့ၣ်လီၤ. တၢ်တာ်တၢ်လၢပှၤသးစၢ်သ့ၣ်တဖၣ်အဂီၢ်အိၣ်ဝဲဒၣ်အါမး, ဒ်မ့ၢ်တၢ်ကူၣ်ဘၣ်ကူၣ်သ့, တၢ်ဖံးအီၣ်မၤအီၣ်, တၢ်သ့တၢ်ဘၣ်အါမံၤအါကလုာ်ဘၣ်ဆၣ်သနာ်က့ဒီး, တၢ်တမံၤလၢပတပာ်သူၣ်ပာ်သးဘၣ်ဒီး ကဲထီၣ်အသးအဒိၣ်အမုၢ်န့ၣ်မ့ၢ်ဝဲဒၣ် တၢ်တာ်တၢ်ဘၣ်ဃးဒီးတၢ်စူၢ်တၢ်နာ်န့ၣ်လီၤ. တၢ်စူၢ်တၢ်နာ်လၢအကမၣ်သ့ၣ်တဖၣ်, တၢ်သိၣ်တၢ်သီလၢအိၣ်ဒီးအစုၣ်အပျၢ်သ့ၣ်တဖၣ်, တၢ်သိၣ်လိနဲၣ်ယူၤလၢ အကကဲထီၣ်တၢ်စူးကွံာ်ညိကွံာ်ယွၤအဂီၢ်သ့ၣ်တဖၣ်န့ၣ်န့ၣ် မ့ၢ်တၢ်အစုၣ်အပျၢ်အဒိၣ်ကတၢၢ်လၢပဝဲသ့ၣ်ပှၤခရံာ်ဖိသ့ၣ်တဖၣ်အဂီၢ်, လီၤဆီဒၣ်တၢ်ပှၤသူၣ်ဘီၣ်သးစၢ်လၢထံဂုၤကီၢ်ဂၤသ့ၣ်တဖၣ်အဂီၢ်န့ၣ်လီၤ. ပှၤလၢတုၤထံဂုၤကီၢ်ဂၤ second generation ဒီး third generation သ့ၣ်တဖၣ်အဂီၢ်, ပဘါထုကဖၣ် ပဆၢဂ့ၤဆၢဝါက့ၤအဝဲသ့ၣ်န့ၣ်လီၤ. မိၢ်ပၢ်ဖံဖုသ့ၣ်တဖၣ်စိာ်တ့ၢ်လံအဝဲသ့ၣ်, မိၢ်ပၢ်ဖံဖုသ့ၣ်တဖၣ်ဟ့ၣ်ခီဟ့ၣ်နီၤတ့ၢ်လံ, ကျဲးစၢးသိၣ်လိနဲၣ်ယူၤတ့ၢ်လံယွၤအကလုၢ်ကထါ, ကျဲးစၢးဂၢၢ်တ့ၢ်လံအဝဲသ့ၣ်လၢခရံာ်ဖိတၢ်စူၢ်တၢ်နာ်အပူၤ ဘၣ်ဆၣ်သနာ်က့န့ၣ်ဒီး, တုၤမ့ၢ်လၢလဲၤတုၤလၢထံဂုၤကီၢ်ဂၤ, လဲၤတုၤလၢခူဒိၣ်ဝ့ၢ်သွါ, လဲၤတုၤလၢကီၢ်ဒိၣ်ကီၢ်ထီသ့ၣ်တဖၣ်န့ၣ်ဒီး, တၢ်စူၢ်တၢ်နာ်သ့ၣ်တဖၣ်ဟးမုၢ်ဟါမၢ် ဒီးလူၤပိာ်ဝဲဒၣ်တၢ်လၢအတဘၣ်ယွၤအသးအခ့သ့ၣ်တဖၣ်အဃိန့ၣ်ဒီး, မုၢ်မဆါတနံၤညါအံၤ တၢ်အံၤမ့ၢ်တၢ်လၢအမၤသးတမုာ်ပှၤအဒိၣ်ကတၢၢ်အဃိဒီး, ပၢ်ဧၢ, ပဆၢဂ့ၤဆၢဝါက့ၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်လီၤ. ဆီထံး ကီၢ်ဆီထံး, သူၣ်ဘီၣ်သးစၢ်သ့ၣ်တဖၣ် လၢကီၢ်ဆီထံးကီၢ်ပူၤမ့ၢ်ဂ့ၤ, အိၣ်လၢဟီၣ်ခိၣ်ဒီတဘ့ၣ်ညါမ့ၢ်ဂ့ၤ, ဆီထံသီတၢ်အိၣ်ဖှိၣ်သ့ၣ်တဖၣ်အပူၤမ့ၢ်ဂ့ၤန့ၣ်, ပၢ်ဧၢ, ပဘါထုကဖၣ်ပဆၢဂ့ၤဆၢဝါက့ၤအဝဲသ့ၣ်, ထီဘိတဘိယူၢ်ဃီန့ၣ် ဒ်နၢ်ဟူတ့ၢ်လံတနွံဘၣ်တနွံ, တဘျီဘၣ်တဘျီ ဘၣ်တၢ်သိၣ်လိနဲၣ်ယူၤတ့ၢ်လံအီၤ, ဘၣ်တၢ်စံၣ်တဲၤတဲလီၤန့ၢ်တ့ၢ်လံအီၤ, ဘၣ်တၢ်တဲနၢ်ပၢၢ်အီၤ, ဘၣ်တၢ်သိၣ်လိသီလိအီၤ, ကစၢ်အကလုၢ်ကထါသ့ၣ်တဖၣ်မ့ၢ်ဂ့ၤ, ခီဖျိတၢ်သးဝံၣ်မ့ၢ်ဂ့ၤ, ခီဖျိတၢ်ဟ့ၣ်ဂံၢ်ဟ့ၣ်ဘါတမံၤဘၣ်တမံၤအဖီခိၣ်န့ၣ်ဒီး, အဝဲသ့ၣ်တဖၣ်န့ၣ် ကသူၣ်ထီၣ်ဘၣ်ဝဲတၢ်စူၢ်ဂၢၢ်နာ်ကျၢၤလၢကစၢ်ခရံာ်အဖီခိၣ်, တုၤတၢ်အိၣ်မူကတၢၢ်တစုကသ့အဂီၢ်န့ၣ် ဆိၣ်ဂ့ၤဘၣ်ပှၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်တက့ၢ်. သုတစူးကွံာ်ညိကွံာ်တၢ်စူၢ်တၢ်နာ်ခရံာ်နီတဘျီနီတခီၣ်တဂ့ၤ. အဂ့ၢ်ဒ်အံၤ, က စၢ်ခရံာ်မ့ၢ်ပတၢ်မုၢ်လၢ်လီၤ. ကစၢ်ခရံာ်မ့ၢ်ကစၢ်လၢအအုၣ်က့ၤခီၣ်က့ၤပှၤလီၤ. ကစၢ်ခရံာ်မ့ၢ်ပသးသမူလီၤ. အဃိန့ၣ်ဒီး ဖိသၣ်သ့ၣ်တဖၣ်အံၤ သးစၢ်သ့ၣ်တဖၣ်အံၤန့ၣ် တၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် ထီဘိန့ၣ် ကအိၣ်ထီၣ်ဃာ်လၢအဝဲသ့ၣ်အသးပူၤဒီး ကလဲၤတၢ် လၢကစၢ်ယွၤအဂံၢ်ဘါ, ကသ့မ့ၢ်ပှၤသ့ၣ်တဖၣ် လၢပာ်ဂံၢ်ပာ်ဘါကစၢ်ယွၤ, အိၣ်မူပျံၤယွၤ ယူးယီၣ်ပာ်ကဲယွၤ, အိၣ်မူယူးယီၣ်ပာ်ကဲမိၢ်ပၢ် သ့ၣ်ညါမိၢ်ပၢ်အဘျုးဒီး သ့စူၢ်မိၢ်ပၢ်အကလုၢ်ကသ့အဂီၢ် ပဆၢဂ့ၤဆၢဝါစ့ၢ်ကီးအဝဲသ့ၣ်, မ့ၢ်လၢအိၣ်မူဒံးလၢဟီၣ်ခိၣ်ဒံးအဃိသတးန့ၣ်ဒီး တၢ်လၢကဘၣ်ကျဲးစၢးဝဲ လၢအတၢ်အိၣ်မူတၢ်ဒိၣ်ထီၣ်လၢနီၢ်ခိအဂီၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်အါမး, ကစၢ်ကအိးထီၣ်န့ၢ်ကျဲ လၢအဝဲသ့ၣ်အဂီၢ်, အဝဲသ့ၣ်စ့ၢ်ကီးန့ၣ် ကမ့ၢ်ပှၤသ့ၣ်တဖၣ်လၢအသ့ဃုကျဲ, အသ့ကျဲးစၢးတၢ်, အိၣ်ဒီးတၢ်ထံၣ်လၢအထီအသ့အဂီၢ်န့ၣ် ဆိၣ်ဂ့ၤဘၣ်ပှၤသူၣ်ဘီၣ်သးစၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, မုၢ်တဟါညါအံၤ ကစၢ်အပှၤဂီၢ်မုၢ်လၢဟဲဘါယွၤကိးဒံနီၢ်ဂၤဒဲး, လၢလီၢ်ယံၤမ့ၢ်ဂ့ၤ, လၢသရိာ်ညါအံၤအပူၤမ့ၢ်ဂ့ၤ, ပှၤလၢဟဲဆူယွၤအဂီၢ်ထံးကိးဂၤဒဲးန့ၣ်, မ်ယွၤအမဲာ်ကလဲၤတၢ်ဒီးအဝဲသ့ၣ်ဒီးကဘၣ်သကိးတၢ်ဆိၣ်ဂ့ၤအဂီၢ်န့ၣ်, ပဘါထုကဖၣ်ဆၢဂ့ၤဆၢဝါလိာ်သကိးအဝဲသ့ၣ်အဂီၢ်, လၢပကစၢ်ယ့ၣ်ၡူးခရံာ်အမံၤန့ၣ်လီၤ. တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ခီဖျိလၢဒုးလၢဒုးပှဲၤဝဲဒၣ်လၢပှၤနစၤရ့းဖိယ့ၣ်ၡူးန့ၣ်, ခီဖျိလၢသူၣ်စၢ်သးဘီၣ်သ့ၣ်တဖၣ်အိၣ်လၢယ့ၣ်ၡူးအပူၤ, ဘါထုကဖၣ်ဘိၣ်ဘံတ့ၢ်လံအီၤ, ဒီးဆၢဂ့ၤဆၢဝါအီၤ, ဒီးယွၤကအိၣ်စ့ၢ်ကီးလၢအဝဲသ့ၣ်အပူၤ, လၢတၢ်ဒိၣ်ထီၣ်ဆူညါ, တၢ်ကွၢ်ဆၢၣ်မဲာ်ဒုး, စရီစဖီသ့ၣ်တဖၣ်ထွါထီၣ်လံ, သူၣ်စၢ်သးဘီၣ်သ့ၣ်တဖၣ်ကဘၣ်နုာ်လီၤသုး, ဘၣ်ဆၣ်တဟါညါအံၤကစၢ်အကလုၢ်ကထါ, ပကဂဲၤဆၢထၢၣ်လၢကစၢ်အကလုၢ်ကထါအဖီခိၣ်, ယွၤအတၢ်လၢတၢ်ပှဲၤကဘိၣ်ဘံအဝဲသ့ၣ်, ဒီးကဘၣ်ဆိၣ်ဂ့ၤဆိၣ်ဝါလၢနၤ, ဆိၣ်ဂ့ၤဘၣ်တဟါညါအံၤသရၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤဒီးတၢ်တိာ်တၢ်ရဲၣ်တၢ်ကျဲၤဆူညါ, ဆိၣ်ဂ့ၤဘၣ် သရၣ်မုၣ် သရၣ်မုၣ်ကၠိခိၣ်လၢအမ့ၢ်ဒၣ် ပကီၢ်လံာ်စီ ကီၢ်ကဲဘါလံာ်စီဆှံကၠိခိၣ် သရၣ်မုၣ်နွဲၣ်စ့ၣ်လ့, ဒီးဟံၣ်ဖိဃီဖိ ဒီးဖိမုၣ်ဖိခွါလၢဘၣ်ထွဲဒီးအဒိၣ်ကတၢၢ် လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးတဟါညါအံၤ ကစၢ်ဖိမုၣ်ဖိခွါလၢတီကျိၣ်မဲ, ဒီးဆှၢပှၤ, ဒီးအိၣ်လၢကစၢ်အမဲာ်ညါ, ဒီးဘူၣ်ထီၣ်ဘါထီၣ်သကိးကစၢ်ယွၤ, ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး သူၣ်စၢ်သးဘီၣ်လၢတုၤလၢထံဂၤကီၢ်ဂၤ, ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲ, ဒီးဖိလံၤသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢတၢ်တိာ်ဆူညါတၢ်လဲၤဆူညါယွၤအဘီအမုၢ် ကဝးက့ၤဟီၣ်ခိၣ် ဃုာ်ဒီးအဝဲသ့ၣ်တဖၣ် အတၢ်အိၣ်မူကဘၣ်ဆိၣ်ဂ့ၤဆိၣ်ဝါလၢနၤ မုၢ်တနံၤကကဲထီၣ်ပှၤပၢထံပၢကီၢ်, ပှၤဖျိးစိ, ပှၤခိၣ်ဒိၣ်နၢ်လဲၢ်, ပှၤမံၤဟူသၣ်ဖျါသ့ၣ်တဖၣ်လၢစိာ်ကဖီထီၣ်ယွၤအမံၤ, ဃုာ်ဒီးယွၤအပှၤမုၣ်လၢအိၣ်လၢသရိာ်စိမိၤအပူၤ, လၢဟဲသုးဘူးအသးလၢသီ 40 တၢ်ဘူၣ်တၢ်ဘါမ့ၢ်ဂ့ၤ လၢသးစၢ်တၢ်ဘူၣ်တၢ်ဘါမ့ၢ်ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအလိၤ, ဃုာ်ဒီးတဟါညါအံၤပၢ်သ့ၣ်တဖၣ် လၢတၢ်မၤလိလံာ်စီဆှံ ဖဲဟါခီ 6 နၣ်ရံၣ်လၢပတံၤသၣ်ညိထူအဟံၣ်, ဃုာ်ဒီးပှၤလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒံနီၢ်ဒဲး ထူးထူးတီၤတီၤန့ၣ်တက့ၢ်.